ကဲ ကဲ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်သရၣ်သမါ ကိးဒံကိးဂၤ LTT Karen History ဟဲလီၤလံတနံၤညါအံၤန့ၣ်လီၤ. ပှၤတဟဲတဲဘၣ်ဝဲတၢ်လၢပျၢၤအိၣ်တနွံဘျဲၣ်လံတၢ်နီၤ. အဃိန့ၣ်ဒီး ပှၤဘၣ်တချုးတဒါဝဲဒ်အံၤနီၤ. အဃိန့ၣ်ဒီး တဲန့ၢ်သုတၢ်လၢပျၢၤတချုးဘၣ်နီၤ. လၢချုးဒီးတဲန့ၢ်သုတၢ်လၢပျၢၤအံၤလီၤနီၤ. အဃိန့ၣ်ဒီး မၤယံာ်မၤမီၢ်ဝဲ ပကဟဲတဲဘၣ်ဃးဝဲဒၣ် တၢ်လၢပျၢၤတဖျၢၣ်အံၤနီၤ. ကဲဝဲဒၣ်မိၤဆိနီၤ, မိၤဆိဖးတၢ်သူနီၤ. တၢ်လၢမိၤဆိဖးတၢ်သူန့ၣ်နီၤ, အကဲဝဲဒၣ်ယတဲလၢညါတဘျီလံ. မိၤဆိဖးတၢ်သူန့ၣ် ခဲခဲအံၤန့ၣ် ပှၤဟ့ၣ်ဒံးယၤလၢသီတဂၤဘျီဒီး ယတဲယံာ်လီၤ. အဃိန့ၣ်နီၤ, ပတမၤယံာ်မၤမီၢ်လၢၤဘၣ်နီၤ, ပကလဲၤတထံၣ်ဃီလၢမိၤဆိဖးတၢ်သူတၢ်လီၤပျံၤလီၤနီၤ. တၢ်တဲဝဲဒၣ်လၢညါ သဝီအိၣ်ဝဲတဖျၢၣ်နီၤနီၤ. တၢ်လၢသဝီတဖျၢၣ်န့ၣ် ကဲဝဲဒၣ်ဟံၣ်ခိၣ်ဒိၣ်န့ၣ်နီၤ, ကအိၣ်ဝဲဒၣ်အဖျၢၣ် 10 ဘျဲၣ်ဘျဲၣ်နီၤ. ဘၣ်ဃးဝဲဒၣ်ပှၤထူစံးထူပှဲၤ ပှၤလဲၤဃုာ်ပှၤလဲၤသ့နီၤ. အဃိန့ၣ် ဘၣ်ဃးဝဲဒၣ်ဒ်ပဝဲမၤအီၣ်ဝဲဒၣ် တနံၤဂီၢ်ဘါဂီၢ်နီၤ. အဃိန့ၣ် တၢ်တဲဒၣ် သဝီတဖျၢၣ်န့ၣ်နီၤနီၤ အိၣ်ဒီးပှၤတီခိၣ်ရိၣ်မဲတဂၤနီၤ. တၢ်လၢပှၤတီခိၣ်ရိၣ်မဲတဂၤန့ၣ်နီၤ ကဲဝဲဒၣ် ပှၤပိာ်ခွါလၢပှၤဒူပှၤကိၤ ပှၤဒူပှၤပိၤယၤန့ၣ်မ့ၢ်နီၤနီၤ အိၣ်ဝဲဒၣ်တဂၤမ့ၢ်နီၤ. တၢ်ပိာ်ခွါတဂၤန့ၣ် တၢ်ယုၢ်န့ၣ်မ့ၢ်ဝဲဒၣ်လၢမိၤဆိဖးတၢ်သူ, မိၤဆိဖးတၢ်သူနီၤ. တၢ်လၢမိၤဆိဖးတၢ်သူန့ၣ် အိၣ်ဒၣ်လၢအထွံၣ်ခံဒုနီၤ. အထွံၣ်ခံဒုန့ၣ် ကိးဒၣ်ဖးဝါတဒု ဖးဘီတဒုနီၤနီၤ. တၢ်လၢထွံၣ်ခံဒုန့ၣ် အကျၢၤတပှၢ်လီၤနီၤ. အဃိန့ၣ်ဒီး အကစၢ်မ့ၢ်ဘၣ်သးတၢ် မ့ၢ်ဘၣ်သးအီၣ်တၢ်မံၤတၢ်လၤညၣ်လၢပှၢ်ပူၤဖဲလဲၣ်သ့ၣ်နီၤ, အဝဲလဲၤဃုန့ၢ်လၢ အကစၢ်န့ၣ် ဟးကစီၤန့ၢ်လၢအကစၢ်အီၣ်ဘၣ်ဝဲနီၤ, တနံၤဂီၢ်တနံၤဂီၢ်နီၤ. တၢ်မ့ၢ်သးလၢမိၤဆိဖးတၢ်အုးန့ၣ် ဖးတၢ်သူန့ၣ်နီၤ, ကဲဝဲဒၣ်ပှၤကညီလၢ အပုၢ်ကဝဲၢ်တအိၣ်ဘၣ်နီၤ, မိၢ်ပၢ်ဒီးတအိၣ်ယံၤဘၣ်. အဃိန့ၣ်ဒီး အဝဲမၤတနံၤဂီၢ်တနံၤဂီၢ် ဘၣ်ဃးဝဲဒၣ်လၢ သုးလီၤသးလၢကဲမိၤဆိလီၤနီၤနီၤ, လၢအထွံၣ်ခံဒုန့ၣ်လီၤနီၤနီၤ. အဃိန့ၣ် တၢ်တဲဝဲဒၣ်ဖဲန့ၣ်ခါန့ၣ်နီၤနီၤ, ဖဲဖီလၢသဝီပူၤန့ၣ်နီၤ တၢ်တဲဝဲဒၣ် ပှၤအိၣ်တဂၤနီၤနီၤ. တၢ်လၢပှၤကညီတဂၤန့ၣ် အကဲဒၣ်အဆိးက့နးတချုးအမၤတပ့ၢ်ဘၣ်နီၤ. ပှၤတဂၤန့ၣ် ကဲဝဲဒၣ်ဒ်သိးလၢ အလိၣ်ဘၣ်ကသံၣ်ကသီလၢအရ့ဒိၣ် ဒ်သိးလၢကသံၣ်မၤဘျါဝဲတၢ်ဆူးအတၢ်ဆါန့ၣ်မ့ၢ် ဖဲန့ၣ်ခါန့ၣ်နီၤ, ဘၣ်ဃးဝဲဒၣ်လၢ သဝီတဖျၢၣ်န့ၣ်အပူၤန့ၣ်နီၤနီၤ, ကသံၣ်ကပၤလၢတအိၣ်ယံၤဘၣ်, ကသံၣ်သရၣ်လၢတအိၣ်ယံၤဘၣ်နီၤ, ပှၤကညီလၢတၢ်အူတၢ်ပီသ့ၣ်တအိၣ်ယံၤဘၣ် ကမၤဘျါတၢ်ဆူးတၢ်ဆါသ့ၣ်န့ၣ်နီၤနီၤ. ဖဲန့ၣ်ခါန့ၣ် တၢ်တဲဝဲဒၣ် သဝီသးပှၢ်အိၣ်ဝဲဒၣ်တဂၤနီၤ, ဟဲဝဲဒၣ်လၢ မိၤဆိဖးတၢ်သူန့ၣ် တဲဝဲဒၣ်, ဝ့ခွါမိၤဆိဖးတၢ်သူ, ဝ့ခွါမိၤဆိဖးတၢ်သူ, အိၣ်ယၤ, အိၣ်လီၤမုၢ်, မတၤတဂၤလီၤဟီ, ယၤလီၤ. ဖဲန့ၣ်ခါန့ၣ်ဒီး ပှၤသဝီသးပှၢ်တဲဒၣ်, ယကထီၣ်လၢနအိၣ်တကၠိၢ်ဖိ, ခွါဖးတၢ်သူဧၢ, ဒီးဟဲထီၣ်ဒီး ဟဲထီၣ်ဒီး ဟဲထီၣ်တဘျုးဖဲသၣ်လၢဟံၣ်ပူၤဃီပူၤအံၤဧါ. ဒီးနဘၣ်မတၤဒုလီၤတနံၤညါ သဝီသးပှၢ်န့ၣ် ဟဲလၢယဟံၣ်ယဃီ, အကဲဒၣ်ကစၢ်အံၤမ့ၢ်လၢသဝီတဖျၢၣ်န့ၣ်မ့ၢ်နီၤ ဘၣ်ဃးဝဲဒၣ် ဖါတံၢ်အသူၣ်က့သးပှၢ်ထီၣ်လံ တၢ်မ့ၢ်သးဒုး အဘၣ်မနုၤလၢအဆိးက့ဆါဘီ ပှၤတဲဝဲဒၣ်ဒ်သိးလၢ အခီၣ်ကလံၤဘၣ် အစုကလံၤဘၣ်မ့ၢ် အဃိန့ၣ် ကခဲလၢပသဝီတဖျၢၣ်အပူၤအံၤမ့ၢ်နီၤနီၤ ကသံၣ်ကသီလၢတအိၣ်ယံၤ တရူးတရၣ်လၢတအိၣ်ယံၤဘၣ် ပှၤဆိကမိၣ်သးဒီး မ့ၢ်ကနၤတဂၤဒီး မိၤဆိဖးတၢ်သူဧၢ, ကသံၣ်ကသီလၢနကသ့ၣ်ညါန့ၣ် ကအိၣ်ဝဲဒၣ် က့ၤဧါ, ယအဲၣ်ဒိးစံးမ့ၢ်မ့ၢ်အိၣ်ဒီး ဝဲဒၣ်သ့ၣ်ပကဲသးပှၢ်လၢသဝီတဖျၢၣ်အပူၤနီၤ, ဒ်သိးလၢပသဝီဖိ ပကဃုကယၤကသ့ဒီး ပဘၣ်ဃုကယၤအီၤမ့ၢ်နီၤ, ပတအဲၣ်ဒိးလၢ အကဲထီၣ်သးဒ်န့ၣ်ဘၣ်မ့ၢ် ပှၤမိၤဆိဖးတၢ်သူတဲဒၣ်, ကသံၣ်ဒုးအအိၣ်နၤ သဝီသးပှၢ်ဧၢ, တၢ်မ့ၢ်သးဒုး တမ့ၢ်လၢတၢ်ညီညီတမ့ၢ်ဘၣ်, ဘၣ်လဲၤဃုတၢ်ဒုး ကအိၣ်ဝဲဒၣ်လၢ တၢ်အၢတၢ်သီအိၣ်ခိးဝဲ ဒီဒူၣ်ဒီထၢနၤ, အီၤမ့ၢ်ဧါ, ဒီး မိၤဆိဖးတၢ်သူမ့တမ့ၢ် နမၤစၢၤကွၢ်ဝဲထံၣ်မး မ့ၢ်ယဲနၤ သဝီသးပှၢ်ဧၢ, ပအိၣ်သဝီတဖျၢၣ်အပူၤန့ၣ်နီၤ အဃိန့ၣ်ဒီး ပတမူပတကိးနီၤ ပပုၢ်ပဝဲၢ်ဧါ လၢပသဝီဖျၢၣ်အပူၤဒီး မ့ၢ်ဘၣ်တၢ်ကီတၢ်ခဲဒီး ပကွၢ်တမုာ်ယုၢ်ဘၣ်, ပှၤ မ့ၢ်သဝီသးပှၢ်န့ၣ် ဃ့ဝံသးစူၤလၢ မိၤဆိဖးတၢ်သူန့ၣ်နၤ, ဃ့ဝံသးစူၤ ဃ့ဝံသးစူၤတထံၣ်လၢခံထံၣ်လၢ ပှၤ မိၤဆိဖးတၢ်သူကွၢ်ဒီး သးကညီၤဘၣ်ယၤဖဲန့ၣ်ခါဒီး မိၤဆိဖးတၢ်သူတဲ အၢ တဘၣ်နီတမံၤဘၣ်, ယမ့ၢ်ဘၣ်မၤစၢၤဒီး ယကမၤစၢၤဒၣ်ဝဲနၤ. ဖဲန့ၣ်ခါန့ၣ်ဒီး သဝီသးပှၢ်န့ၣ် သူၣ်ခုသးခုစံးဘျုးဝဲဒၣ် မိၤဆိဖးတၢ်သူန့ၣ်နီၤနီၤ, အဝဲစးထီၣ်ဝဲဒၣ် မိဆိဖီတၢ်ဖုမ့ၢ်ကန့ၣ် ကလဲၤဃုကဖံးကဖီန့ၣ် ဖးယံာ်ဒံးအဖးမီၢ်ဒံးဧါ, နကလဲၤစ့ၢ်လဲၣ် စးထီၣ်ဝဲ မ့ၢ်ဖဲမ့ၢ်ဘၣ်ဒုး ယဆိကမိၣ်သးဒုး တၢ်တီညါအံၤဒီး တၢ်ဖံးတၢ်မၤတအိၣ်နီတမံၤအဃိန့ၣ် ယမ့ၢ်ဘၣ်လဲၤဃုကဖံးကဖီဒီး ယကလဲၤဝဲဒၣ်. ဖဲန့ၣ်ခါဒီး အဝဲတဲလီၤသးလၢ တဝီသးပှၢ်န့ၣ်နီၤ, တဝီသးပှၢ်တဲတၢ်ဘျုးဖးဒိၣ်ကံနီၤ, တဝီသးပှၢ်ဒီးက့ၤလီၤဝဲဒၣ်န့ၣ်နီၤ, အဝဲအိၣ်ဒၣ်လၢဟံၣ်တဂၤန့ၣ် လၢထွံၣ်ခံဒုန့ၣ်နီၤ, ပှၤကွၢ်ဝဲဒၣ်နၤတၢ်အံၤဒုး ပအိၣ်လၢတဝီတဖျၢၣ်အပူၤဒုးနီၤ ပှၤကိး ဘၣ်ကီဘၣ်ခဲ မ့ၢ်အိၣ်ဒုးပကဘၣ်မၤစၢၤ. ဖဲန့ၣ်ခါဒီး အဝဲထဲးယၤခိၣ်ခံတဘၣ်ဝဲဒၣ်, အဝဲန့ၣ်န့ၣ် အကျိတခိၣ်လီၤနီၤ, အကျိတခိၣ်လီၤဝဲန့ၣ်, ဘၣ်ဃးဝဲဒၣ်ဒုး အအိၣ်လၢအဒီတဘ့ၣ် ဖဲန့ၣ်ခါန့ၣ်န့ၣ်, အအိၣ်ဝဲတၢ်ခံမံၤန့ၣ်လီၤ ပှၤတဂၤန့ၣ်, ပှၤညီလၢပကတဲဘၣ်ဃးဝဲဒၣ် တမ့ၢ်လၢ အကသံၣ်ကပၢ် တၢ်အူတၢ်ပီလၢအဂ့ၤဝါသ့ၣ်တအိၣ်နီတမံၤလီၤနီၤ. အဃိန့ၣ် ဘၣ်မတၤဒ်လဲၣ်နီၤ တၢ်မၤစူၤတၢ်မၤစၢၤ အကဲအသးထွံၣ်ခံဒုန့ၣ်နီၤ, ထွံၣ်ခံဒုန့ၣ် အကဲဝဲဒၣ် ဒ်သိးလၢ အဝဲကျၢၢ်တၢ်ခဲလၢာ်ကၠိပျီယဲန့ၣ်မ့ၢ်နီၤ. အဃိန့ၣ်ဖဲန့ၣ်ခါန့ၣ်ဒီး ပကတဲလၢအချ့မီၢ်တၢ်နီၤ မိဆိဖးတၢ်ဖုတဂၤနီၤ တဝဲတမၤယံာ်မၤမီၢ်သးဝဲနီၤ မံဝဲဒၣ်မံလၢမုၢ်နၤခီဒီးတုၤဒၣ်လၢဂီၤခီန့ၣ်နီၤ ပှၤဖီအီၣ်မ့ၤဂီၤမး ဖီအီၣ်မ့ၤလီၤဒုး မၤကတဲာ်ကတီၤဖဲန့ၣ်လီၤဖးနီၤ. အဃိန့ၣ်ဒီးဖဲဟ့ၣ်ဒုးအီၣ်လၢအထွံၣ်ဆၣ်ခံဒုနီၤ, ဟ့ၣ်ဒုးအီၣ်ဝံၤဘျီဒုနီၤ တဲလီၤဝဲကဲ ဖးဝါ ဖးဘီကဲ လဲၤပိာ်ယခံ. ဖဲန့ၣ်ခါဒီးပှၤ ထွံၣ်ခံဒုန့ၣ် အကစၢ်လဲၤဖဲန့ၣ်လီၤ အဝဲလဲၤဖဲန့ၣ်နီၤ. တဘျီန့ၣ်ဒီး မိဆိဖးတၢ်ဖုတဂၤနီၤ ဝံၤလီၢ်ထၢၣ်ဝံၤလီၢ်မီၤဝံၤလံနီၤနီၤ လဲၤဝဲဒၣ်လၢတဝီသးပှၢ်အိၣ်န့ၣ်နီၤ. လဲၤလၢတဝီသးပှၢ်အိၣ်န့ၣ် ကိးဝဲဒၣ် ဝ့ၢ်တဝီသးပှၢ်, ဝ့ၢ်တဝီသးပှၢ်, မုၢ်ဂၤလီၤ, ယွၤလီၤဧါ, မိဆိဖးတၢ်ဖုအီၤန့ၣ်ဟဲလံအီၤ, ပှၤ ဟဲထီၣ်လဲၣ်ထီၣ်လဲၣ် ဟဲထီၣ်တဘျုးဖဲဖးလံတတၢ်ဖိမး, ပှၤအီၣ်တချုးတဒါလီၤဝဲ ကဘၣ်လဲၤတၢ်လီၤ တဲလီၤဝဲဒၣ်တဝီသးပှၢ်န့ၣ်, မ့တမ့ၢ်ဘၣ်, ကဲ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 , အိၣ်ခိးဘၣ်စၢၤ အိၣ်ခိးဘၣ်တၢ်ဖိ. ဖဲန့ၣ်ဒီး ပှၤတဝီသးပှၢ်လဲၤဟံးန့ၢ်လီၤလၢတၢ်အီၣ်တၢ်အီတစဲးတမှဲၤဒီး မ့ၤဘိထံဘိ အဝဲမၤန့ၢ်လီၤလၢသ့ၣ်လၣ်လိၤန့ၣ်မ့ၢ်နီၤ, ယဖတကွံလၣ်လိၤဘိလီၤဒီး လၢမ့ၤဖိထံဖိတစဲးတမှဲၤမုၢ်မုၢ်နီၢ်နီၢ်ယဲန့ၣ်မ့ၢ်နီၤ. အဃိန့ၣ်ဒီး ဝဲတဂၤန့ၣ်ဒီး ပှၤပာ်န့ၢ်ဝဲထၢၣ်ပူၤန့ၣ်, ကဲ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 , ပှၤဖိဒိၣ်ခွါမ့ၢ်က ဖိဒိၣ်ခွါမ့ၢ်နီၤ, တခွါမ့ၢ်ဘၣ်ကိးယဲန့ၣ်ထံၣ်ဧါနီၤ, ခွါဖးတၢ်ဖုမ့ၢ်တၢ် အယွဲၢ်ကအိၣ်လၢ 30 ဘျဲၣ်ဘျဲၣ်ယဲန့ၣ်ထံၣ်ဧါနီၤ. အဃိန့ၣ်ဖဲန့ၣ်ခါန့ၣ်ဒီး တဲဒၣ် မ့ၢ်က နတၢ်အံၤ နကလဲၤတၢ်န့ၣ် ဘၣ်ဖးယံာ်ဖးမီၢ်ဧါ. တၢ်ကီတၢ်ခဲလၢ ကျဲပူၤမ့ၢ်တအိၣ်ဧါဒီး အချ့လီၤနၤ. အိ မ့ၢ်ဧါ, နမ့ၢ်လဲၤတလဲၤဧါနၤ. ဖဲန့ၣ်ခါဒီး မိဆိဖးတၢ်ဖုတဲဒၣ်တဝီသးပှၢ်လဲၤလီၤနီၤ, ပှၤလဲၤဝဲထီၣ်ဝဲန့ၣ်နီၤ, လဲၤဝဲဒၣ်လံနၤ, လဲၤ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  ထံၣ်ဒၣ်လၢပှၢ်တဘ့ၣ်နၤနီၤ, ပှၢ်တဘ့ၣ်န့ၣ်နၤ ကဲဒၣ်ပှၢ်ဒိၣ်ပှၢ်ထီဘ့ၣ်တမံၤယံာ်ဘၣ်နီၤ, ပှၢ်ဖိဆံးဖဲန့ၣ်လီၤနၤလီၤ. အဃိန့ၣ်ဒီး လဲၤဒၣ်တုၤဘျီဒုနၤ ကွၢ်ထီၣ်ဝဲဒၣ် နၤ ပှၢ်တဘ့ၣ်ဒီး တမ့ၢ်အဒိၣ်ပသံယံာ်ဘၣ်ဒီး မ့ၢ်တၢ်ဖိတၢ်လံၤဟးဃၢၤဘ့ၣ်ကအိၣ်ယၤ, မ့ၢ်ဒ်သိးကသံၣ်ကသီလၢ တဝီသးပှၢ်ဂၤလိၣ်ဘၣ်န့ၣ် မ့ၢ်ကအိၣ်ယၤနၤ. ဝဲထဲးယၤခိၣ်ခံတဘၣ်ဝဲနၤ, အဝဲဝံၤလီၤလၢကျိတခိၣ်နၤ, ပှၢ်လီၤဘှံးလီၤတီၤဘျီဒုနၤနီၤ, အဝဲအိၣ်ဘှံးဒၣ်ဖဲဖီလၢသ့ၣ်ခီၣ်ထံးမတၤဒုထံးန့ၣ်နၤနီၤ, အီၣ်ဝဲဒၣ်ထံဖိနၤဒုဖိန့ၣ်နၤ ဝဲဖီၣ်န့ၢ်လီၤလၢဝၣ်န့ၣ်မ့ၢ်နီၤ, ဝၣ်ဘျီဒု အဝဲကျီဝဲကျီကျီဘျီဒုယၤ, အဝဲဘိလီၤဝဲဒၣ်လၢထံန့ၣ်နၤ, ဟ့ၣ်ဒုးအီၤလၢထွံၣ်ခံဒုန့ၣ် ဖးဂီၤဖးဂ့ၤ ဖးဝါကဲ ဟဲက့ၤအီထံဒံးအီၤ. ဖဲန့ၣ်ခါပှၢ် မ့ၢ်ထွံၣ်ခံဒုဟဲက့ၤအီထံနၤ ဖီလီၤ ပြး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 န့ၣ်နၤနီၤ, တကၠိၢ်ဖိအီဝဲဝံၤဘျီဒုနၤနီၤ, အဝဲလဲၤလီၤလံနၤ လဲၤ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 လီၤလံနၤ, လဲၤဝဲဒၣ်တပှၢ်တဘ့ၣ်န့ၣ် အပူၤန့ၣ်နၤ, ဝ့ၢ် ကွၢ်ဝဲဒၣ်တၢ်ခံးဆွံနၤ, နၤ ပှၢ်တဘ့ၣ်န့ၣ် လဲၤဒၣ်တစဲးဒၣ်တၢ်ယီၤလီၤတစဲးနၤ, ပှၢ်တဘ့ၣ်န့ၣ် တၢ်ခံးဆွံနၤ, ပှၢ်ဖဲဖီလၢအဝဲလဲၤခါန့ၣ်နၤနၤ ဃုကွၢ်ဝဲဒၣ်လၢ ကသံၣ်ကသီလၢ တဝီသးပှၢ်တဲန့ၣ်မ့ၢ်နၤ, အဃိန့ၣ်ဒီး ဝဲလဲၤတၢ်န့ၣ်နၤ, လဲၤဃုကွၢ်ဝဲဒၣ်ပျး, ဝ့ၢ်ဘူးထီၣ်လၢမုၢ်ကဟါလံမ့ၢ်နၤ, အဃိန့ၣ် ဝဲကွၢ်ဒၣ်မုၢ်ကဟါလံဒုတၢ်အံၤဒု ဘၣ်မံတ့ၢ်ဖဲအံၤဧါ, တမံတ့ၢ်ဘၣ်ဖဲဖဲအံၤဟီဧါ, အထးယၤခိၣ်ခံတဘၣ်လီၤနီၤ. အဃိန့ၣ်ဒီး ဝဲအိၣ်လၢတကၠိၢ်ဖိဘူးထီၣ်မုၢ်ကဟါနၤ, တဲဒၣ်တဝီ ထွံၣ် ဖးဝါ ဖးဘီကဲလဲၤပှဲၤခံလီၤ. အဝဲလဲၤလီၤလံနၤ, လဲၤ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 အိၣ်တဆ့ၣ်ဖိဒီး တၢ်န့ၣ်ဘၣ်လၢမုၢ်ဟါလီၤ 6 နၣ်ရံၣ်တီၢ်ပူၤန့ၣ်နီၤ, ဝဲထံၣ်ဝဲဒၣ်လၢပှၤဟံၣ်တဖျၢၣ်နၤ, ပှၤဟံၣ်တဖျၢၣ်တမ့ၢ်လၢဟံၣ်ဖိသၣ်ဘၣ်နီၤ, ဟံၣ်ဖးဒိၣ်ကံၣ်လီၤ ဒဲဖးဒိၣ်ယဲန့ၣ်မ့ၢ်နၤနီၤ. အဃိန့ၣ်ဖဲန့ၣ်ခါန့ၣ်ဒီး ဝဲထံၣ်ဝဲဒၣ်န့ၣ်နီၤ ဆိကမိၣ်သးလၢကအိၣ်ဘှံးအိၣ်သါယီၤ ပှၤဟံၣ်ကစၢ်မ့ၢ်အိၣ်ဒီးကလဲၤအိၣ်ဝဲကဲတမၢနီၤနီၤ. အဃိန့ၣ် လဲၤတုၤတၢ်ဘျီဒုးယၤကိးလၢ ဝဲဟံၣ်ကစၢ်, ဝဲဟံၣ်ကစၢ်, ဟံၣ်ကစၢ်လၢတအိၣ်ယၤ တဘျီန့ၣ်ဒီး ဝဲလဲၤထီၣ်ဝဲဒၣ် ကျီကျီကျီဘျုးဒုးယၤ ကွၢ်ဝဲဒၣ်န့ၣ် ဒီးဟံၣ်ကစၢ်ဒီးတအိၣ်နီတဂၤ ယကလဲၣ်နၤ ဝဲဒိဝဲလၢကျဲတဘ့ၣ်န့ၣ်, ကျဲတဘ့ၣ်န့ၣ်ဒီး တၢ်ဖီၣ်လၢ ကြဲ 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 တတၢ်ဖိလီၤ. ဝဲကွၢ်ဝဲဒၣ်လၢဝဲဟံၣ်ကိာ်ပူၤလီၤ တထံၣ်ဘၣ်ညီနီတဂၤဘၣ်. ဝဲထံၣ်ဝဲဒၣ်လၢ တၢ်ခိၣ်သၣ်ဃံတဖျၢၣ်, ဝ့ၢ် လၢတၢ်ခိၣ်သၣ်ဃံတဖျၢၣ်, တၢ်ခိၣ်သၣ်ဃံတဖျၢၣ်အံၤဒီး အဟဲအိၣ်ယဲလီၤ အမိၢ်ပှၢ်လီၤတအိၣ် အဃံအကွဲလီၤတအိၣ် အဝဲကွၢ်ဝဲဒၣ်လၢ အဲၣ်တၢ်အံၤလီၤ တမံၤဘၣ်အသူၣ်အသးယဲလီၤနီၤ. တကၠိၢ်ဖိန့ၣ်ဧါ ပကတဲလၢဒဲဟံၣ်ဖးဒိၣ်တဖျၢၣ်န့ၣ်မ့ၢ်နီၤနီၤ. ပှၢ်ကလံၤတဘ့ၣ်န့ၣ်ဟဲလံနၤ ဆွါ ဆွါဘျီ မ့ၢ်ဘၣ်လၢအထွံၣ်ခံဒုန့ၣ်နီၤ, ထွံၣ်ခံဒုန့ၣ်ကိးလံနၤ မီၤထီၣ်လၢလံနၤ မီၤမီၤအိၣ်တစ့ၢ်ဝဲဒီး ပှၢ်ဝဲကွၢ်လၢ တၢ်ခိၣ်သၣ်ဃံဒီးအိၣ်တဖျၢၣ် အဝဲကွၢ်လၢအထွံၣ်ဒီးအထွံၣ်မီၤဒီး အဝဲကွၢ်လၢ ဖးဝါ ဖးဘီ နသုမီၤမတၤဒုလီၤ, နသုမီၤမတၤဒုလီၤ. တကၠိၢ်ဖိဒီး အထွံၣ်ဒုန့ၣ်ပတုာ်နၤ အအိၣ်ဝဲတစ့ၢ်လီၤ. ထွံၣ်ဒုန့ၣ်ကိးလီၤလံနၤ ထွံၣ်ခံဒုန့ၣ်ကိး ကိးကိးတစ့ၢ်ဖျိဒုယၤ ဘၣ်ဃးဝဲဒၣ်လၢမိၤဆိဖါတၢ်ဖုလၢလဲၤဖီၣ်ဝဲဒၣ်လၢ အဝဲဒၣ်တၢ်ခိၣ်သၣ်ဃံတဖျၢၣ်န့ၣ်နၤ, ပှၤကညီခိၣ်သၣ်ဃံတဖျၢၣ်ဒု အဝဲလဲၤပာ်ဝဲဒၣ်လၢ ဝဲတပာ်မီၢ်နီၤနီၤ ဒ်ဒ်သိးလၢ တၢ်ခိၣ်သၣ်ဃံအိၣ်ဖျဲၣ်တခါန့ၣ် အဝဲကမံနီၤဖဲန့ၣ်မီၢ် အလီၤပှ့ၤလီၤတီၤ ဆိကမိၣ်သးကအိၣ်ဘှံးအိၣ်သါကဲန့ၣ်မီၢ်နီၤနီၤ. အဃိန့ၣ် တၢ်တဲဒၣ်တကၠိၢ်ဖိန့ၣ်နၤ ထွံၣ်ခံဒုန့ၣ် စံၣ်နၤ လူၤတမနုၤဒုလဲၣ်တသ့ၣ်ညါလူၤလီၤ ဖုဖျး ဖုဖျး တကၠိၢ်ဖိန့ၣ် ပှၢ် လၢမိၤဆိဖါတၢ်ဖုတဂၤဒီး အဝဲ နၢ်ဟူဒၣ်လၢထွံၣ်ခံဒုန့ၣ် လဲၤမီၤလၢ ယံာ်ထီၣ်မးယံာ်ထီၣ် ယံာ်ထီၣ်မးယံာ်ထီၣ် ဝဲကွၢ်ဝဲဒၣ်အ့ၣ်နၤတၢ်အံၤဒု မ့ၢ်ထွံၣ်ခံဒုအလူၤမနုၤဒုလဲၣ်တဘျီန့ၣ်ဒီး အဝဲဟံးန့ၢ်လီၤကျိန့ၣ်နၤ အဝဲလူၤပိာ်ဝဲဒၣ်အထွံၣ်ခံန့ၣ်နၤ လူၤဝဲန့ၣ် လူၤလူၤလူၤ တစ့ၢ်ဖိလီၤနၤ ပှၢ်ဘၣ်ဃးဝဲဒၣ်အထွံၣ်ခံဒုန့ၣ်နၤ မီၤဒၣ်လၢချၢၣ်န့ၣ်မီၢ်နၤ, မီၤလၢချၢၣ်န့ၣ် မ့ၢ်မတၤဒုအိၣ်မတၤဒုအိၣ်တသ့ၣ်ညါနီၤ ထွံၣ်န့ၣ် ဒ်ဒ်သိးပကတဲဘၣ်ဃးဒၣ်တၢ်လၢထွံၣ်မ့ၢ်မီၤဒၣ်နၤ ထံၣ်တၢ်အၢတၢ်သီ ဒ်ဒ်သိးတၢ်ဂ့ၤတၢ်တဝါဝဲသ့ၣ်မီၤဒီး ထွံၣ်န့ၣ်အကျၢၤဒိၣ်န့ၢ်ပှၤကညီန့ၣ်နီၤ အဃိန့ၣ်န့ၣ် ဖဲန့ၣ်ခါန့ၣ်ဒီး ပှၢ်မ့ၢ်လၢကစၢ် မိၤဆိဖါတၢ်ဖုတဂၤန့ၣ်နၤ ဟဲတုၤလၢချၢၣ်တခိၣ်န့ၣ်အခံန့ၣ်နၤ အခီၣ်ထံးန့ၣ်မီၢ်နီၤ အဝဲကွၢ်ထီၣ်လၢ တထံၣ်တနီတမံၤယလဲၣ်နၤ ဒီးမ့ၢ်ထွံၣ်နသုမီၤမတၤဒုလီၤန့ၣ် မီၤပျုၤမီၤစၢၤဃီ တဘျီန့ၣ်ဒီး ကလံၤတဘ့ၣ်နၤ ဆွါ ဆွါ ပှၢ် မိၤဆိဖါတၢ်ဖုဒီး ကွၢ်ထီၣ်လၢသ့ၣ်ခံန့ၣ် လၢချၢၣ်ခံန့ၣ် မ့ၢ်လီၤကအုလီၤကပျုၤဒ်သိးလၢ အဂံၢ်အိၣ်အါယတနီၤမီၢ်နီၤ တထံၣ်နီတမံၤဘၣ်. မိၤဆိဖါတၢ်ဖုဒီးတဲထီၣ်ဒၣ်တၢ်အံၤဒုမ့ၢ်တၢ်လီၤယၤဟီ တၢ်မၤပျံၤယၤဟီနၤ ဖဲန့ၣ်ခါန့ၣ်ဒီး ကိးဒၣ် ဖးဝါဖးဘီ ကဲ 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 မၤစံၣ်စိၤလၢတဂ့ၤ ကဲပဟးက့ၤမံလီၤလၢဒဲတဖျၢၣ်အပူၤဟီ ပှၢ်တဘျီန့ၣ်ဒီး တကၠိၢ်ဖိန့ၣ် ထွံၣ်ခံဒုန့ၣ်ဒီး ဟးက့ၤပိာ်လၢအကစၢ်ခံန့ၣ် ဟးက့ၤ က့ၤ က့ၤ ဟးက့ၤတုၤလၢဒဲပူၤလီၤယၤ အဝဲဆိကမိၣ်သးလၢကအိၣ်ဘှံးကမံဝဲတကၠိၢ်ဖိတလီၢ်ဖိယဲန့ၣ်မီၢ်နီၤနီၤ အဃိန့ၣ်ဒီး ဝဲကွၢ်ဝဲဒၣ်လၢ တၢ်ခိၣ်သၣ်ဃံတဖျၢၣ်န့ၣ် တၢ်တဲထံၣ်လၢဒီး ဝ့ၢ် မုၢ်ကအုဒီး ယပာ်လီၤ တၢ်ခိၣ်သၣ်ဃံဒီးဖဲအံၤဒီး ခဲခဲအံၤဒီး တၢ်ခိၣ်သၣ်ဃံလၢတၢ်အိၣ်ယၤဒုး ပှၤဟံၣ်ဖျၢၣ်ဒုး မ့ၢ်ဟံၣ်ထးမတၤဝဲနၤ ဝဲအံၤဒုးတၢ်မၤတၢ်ယၤတီတီနၤဖဲန့ၣ်ဒီး ဘၣ်ဃးဝဲဒၣ် မိၤဆိဖါတၢ်ဖုဂီၢ်န့ၣ်န့ၣ် ဝဲတမၤယံာ်မၤမီၢ်လီၤနၤ အဝဲတအိၣ်မံဝဲဖဲဟံၣ်တဖျၢၣ်န့ၣ်အပူၤလၢၤဘၣ်နီၤနီၤ အဃိန့ၣ်ဒီး ဝဲကစၢ်တဂၤဒီး ဒ်ထီၣ်တၢ်ချၢလီၤနၤ ဒ်ထီၣ်လံဟံၣ်တဖျၢၣ်ချၢန့ၣ် လဲၤလံနၤ လဲၤလဲၤလဲၤဒၣ်လၢကျဲပူၤနၤ မုၢ်နၤခီဝဲဒၣ်လဲၤတိ သ့ၣ်ဂံၢ်သ့ၣ်ဝါ မ့ၢ်ဘၣ်အတိအခီၣ်ဘၣ်အခီၣ်ဒုးသ့ၣ်ညါမုၢ်နၤတၢ်ခံးဒီး ဝဲလဲၤလဲၤလီၤနၤ လဲၤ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 နၤ တစ့ဖိနၤ ဝဲကွၢ်လၢသ့ၣ်အိၣ်တထူၣ်နၤ ဖးဒိၣ်ကံကန့ၣ် မ့ၢ်ဖီဃုဒုဖီဃုတဝးဝါ ဖးဒိၣ်ကံယဲန့ၣ်မီၢ်နီၤ အဃိန့ၣ်ဖဲန့ၣ်ဒီး အဝဲလဲၤမံနီၤလၢခီၣ်ထံးန့ၣ် အဝဲဒိးကဲထီၣ်လၢမ့ၣ်အူတပူၤနၤ ပှၤမ့ၢ်လၢအထွံၣ်ခံဒုန့ၣ်နီၤနီၤ အိၣ်လၢခီၣ်ထံးန့ၣ်ဧါ ဝဲကအံၣ်ကအဲလိာ်ကွဲလီၤသးကကန့ၣ်မီၢ် တစ့ဖိနၤနၤ ပှၤ မ့ၢ်လၢ မိၤဆိဖါတၢ်ဖုဒီးလီၤဘှံးလီၤတီၤတကဲလၢၤ ဘၣ်သးမံဘၣ်သးဂဲၤယါဝဲနီၤ ပှၤမ့ၢ် မ့ၣ်အူတပူၤန့ၣ်ဒီးကဲလီၤပ့ၤပ့ၤထံထံ ဝဲကဲထီၣ်ထံထံလီၤပ့ၤထံထံနၤ ဖဲန့ၣ်တကၠိဖိန့ၣ်နီၤနီၤ တၢ်တဲဝဲဒၣ်တၢ်ပိာ်မုၣ်အိၣ်ဒၣ်သၢဂၤလွံၢ်ဂၤယဲနၤ ဟဲဝဲဒၣ်ဖဲကပူၤကပၤန့ၣ်နီၤနီၤ တၢ်ဖီၣ်နၤ ကြဲး ကြဲး ကြဲးဘျီဒုး တၢ်ဘၣ်ဃးဝဲဒၣ်လၢမိၤဆိဖါတၢ်ဖုန့ၣ်နီၤ အနီၢ်သးချ့မး အနၢ်ဒ့မး ပှၤတဂၤန့ၣ်အီၤန့ၣ်နီၤ ဖဲန့ၣ်တဘျီန့ၣ်နီၤ ပှၤ တၢ်ပိာ်မုၣ်သၢဂၤလွံၢ်ဂၤထံၣ်ကၠိဒၣ်လၢမ့ၣ်အူကဲၤလီၤန့ၣ်ဘျီ ဟဲဝဲဒၣ်လၢ မိၤဆိဖါတၢ်ဖုန့ၣ်နီၤ ဟဲဝဲဒၣ်တီတီလိၤလိၤနီၤ ဝဲတမၤစံၣ်စိၤ မိၤဆိဖါတၢ်ဖုယံၤဘၣ် တဲဝဲဒၣ် ဝဲကၠီ နဟဲလၢပှၢ်ပူၤတဂၤလီၤ ဒီးနထွံၣ်ခံဒုး နမၤကဲၤလီၤမ့ၣ်အူကပၤ ဒီးနအိၣ်လၢသ့ၣ်ခီၣ်ထံးနမံဟီန့ၣ်တၢ်န့ၣ် တၢ်ကၠိဖိန့ၣ်ဒီး ပှၤ ဘၣ်ဃးဝဲဒၣ်လၢမိၤဆိဖါတၢ်ဖုန့ၣ် တဲထီၣ်ဝဲဒၣ် ယမံမုာ်ဒ့မုၣ်ဒီး နအိၣ်ဖဲလဲၣ် နဖုဟဲကျဲ ကဲဝဲဒၣ် ဘၣ်ဝဲဒၣ်လၢပဟဲဒၢၣ်ထံဒၢၣ်နိမးနီၤနီၤ အဃိန့ၣ်ဒီး ဘၣ်တိၢ်န့ၢ်လီၤ နအိၣ်ဖဲအံၤဒီး ပဟဲကွၢ်ဆိကမိၣ်သးနၤဒုးလဲၣ်ဒီး မ့ၣ်အူကဲၤထီၣ်ယဲဒုးမး ဒီးပဟဲကွၢ်လၢနအိၣ်ယဲဒုးမး ဒီး ဝဲကၠီ မ့တမ့ၢ်ဒီး နလဲၤမံလၢပတၢ်လီၢ်တၢ်ကျဲမး ဒီးအံၤပဟံၣ်ပဃီအိၣ်ဖဲလဲၣ်ဒီး ပှၤကၠီဒုး ပှၤဘၣ်သးမံဘၣ်သးဂ့ၤလံနီၤ အဃိန့ၣ် ကၠီကမံဖဲသ့ၣ်ခီၣ်ထံးလီၤမး တဘၣ်နီတမံၤဘၣ်ယၤ ဒီး တၢ်ဖိ ပိာ်မုၣ်သၢဂၤလွံၢ်ဂၤန့ၣ် ဝံၤလီၤထၢၣ်မ့ၢ်အမၤကဲၤလီၤယၤ ဝံၤလီၤလၢ ထံပူ ထံပူန့ၣ် အပှၤလၢညါန့ၣ် မၤလီၤယၤလၢ အဝဲဖီၣ်လီၤလၢအခိၣ်န့ၣ်မးနီၤ အတီၤဝဲယဲန့ၣ်ထံၣ်ဧါနီၤ အဃိန့ၣ်ဒီး လၢဝၣ်မီဖးဒိၣ်ယဲန့ၣ်မးနီၤ အဃိဖဲန့ၣ်ဒီး က့ၤဝဲဒၣ်န့ၣ်လွံၢ်ဂၤန့ၣ် က့ၤဝဲက့ၤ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 န့ၣ်နီၤ က့ၤတုၤ တတုၤလၢတဖးယံၤဒံးဘၣ်နီၤ တၢ်န့ၣ်လီၤမၢ်နီၤ ဖဲန့ၣ်ခါန့ၣ်န့ၣ် မိၤဆိဖါတၢ်ဖုဒီးကွၢ်လီၤလၢ အသုးက့ကျဲန့ၣ် တၢ်လီၤမၢ်န့ၣ်နီၤ ဖဲန့ၣ်တဘျီန့ၣ် အဝဲတမၤတၢ် တမၤပျံၤဝဲဒၣ်မိၤဆိဖါတၢ်ဖုယံၤဘၣ်နီၤနီၤ အဃိန့ၣ် ဖဲန့ၣ်ခါဒီး မိၤဆိဖါတၢ်ဖုတဂၤတဲထီၣ်ဝဲဒၣ် ပှၤပှၤတဝီသးပှၢ်တဂၤအံၤ နအီၣ်မၢယဟဲဃု တၢ်ဖိတၢ်လံၤမး ကသံၣ်ကပၤအဃိန့ၣ် ယဟဲန့ၣ် ယထံၣ်ကနဲလၢတၢ်ကီတၢ်ခဲဝံၤတမံၤဝံၤတမံၤဒုးတၢ်အံၤဒုး ဘၣ်ဟးဃုတုၤလၢဝံၤနၤ ဆိကမိၣ်လၢအသးပူၤန့ၣ်မးနီၤ ဃုမ့ၢ်တဘၣ်ဘၣ်ဒုး ပှၤတဂၤန့ၣ်ဒုးတဘျါဘၣ်မးနီၤ အဃိန့ၣ်နီၤ ဆိကမိၣ်ယဲန့ၣ် တဘျီန့ၣ်ဒီး အဝဲတမၤယံာ်မၤမီၢ်သးဝဲနၤ တၢ်အံၤဒုး အဝဲကမံလၢသ့ၣ်ခီၣ်ထံးဒီး အဝဲမံတဘူၣ်ဘၣ်နၤ တၢ်အံၤန့ၣ် တမံတဂဲၤလၢၤဘၣ်နၤ အဝဲမၤလီၤပံာ်ဝဲဒၣ်မ့ၣ်အူဖးဆါဘျီဒုးနၤနီၤ ကိးလီၤလၢထွံၣ်ဘျီဒုးဒီး အလဲၤဝဲဒၣ်လီၤလံနၤ လဲၤဝဲလံနၤ လဲၤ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 အိၣ်တစ့ၢ်ဖိနီၤနီၤ အလဲၤကျဲဖဲသီးလၢ တၢ်ပိာ်မုၣ်လွံၢ်ဂၤန့ၣ် အဝဲက့ၤကျဲန့ၣ်လီၤနီၤနီၤ အဃိန့ၣ် အဝဲက့ၤက့ၤက့ၤတုၤဒၣ်ဖဲသီးလၢ တၢ်ပိာ်မုၣ်လွံၢ်ဂၤန့ၣ် အကျဲတဘိန့ၣ်မးနီၤ အဝဲထံၣ်ဒီးလၢပှၤဒဲတဖျၢၣ်ဒီး ဖဲသီးတၢ်ပိာ်မုၣ်ဟးက့ၤလီၤကျဲတဘိန့ၣ်မးနီၤ ပှၤဒဲတဖျၢၣ်န့ၣ်န့ၣ် ဒဲဖးဒိၣ်ကံနၤ အဃိန့ၣ်န့ၣ် ဖဲန့ၣ်ခါန့ၣ်န့ၣ် ဝဲထံၣ်ဝဲဒၣ်န့ၣ်နီၤ ကွၢ်ဝဲဒၣ်ဆိကမိၣ်သးဒုး တၢ်အံၤဒုး ဖဲသီးလၢတၢ်ပိာ်မုၣ်သၢဂၤလွံၢ်ဂၤန့ၣ် ဟးက့ၤယၤဒီးဘၣ်လီၤ ဟံၣ်တဖျၢၣ်လၢအသၢနၤ အဆိကမိၣ်ဝဲကကန့ၣ်နီၤနီၤ အဃိန့ၣ်ဒီး အဝဲလဲၤ ကလဲၤအိၣ်ဘှံးယဲန့ၣ်မးနီၤ ဒီးအဝဲလဲၤလီၤဝဲန့ၣ် လဲၤလဲၤကိးကၠိဒၣ်လံနၤ ဝဲဟံၣ်ကစၢ် ဝဲဟံၣ်ကစၢ် တဘျီန့ၣ်ဒီး တၢ်တတဲအနီတမံၤယဲဘၣ် ဝဲကွၢ်လၢဟံၣ်ပူၤဒီး လီၤပူၤလီၤခီဒီးအိၣ်နၤ ပှၤဖီမ့ၤလီၢ်ဒီးကိၢ်ကိၢ် ဒီးတပၢၤနီၣ်ဒိသ့ၣ်အိၣ်လၢကၠီပျီနၤနီၤ ဆ့ဘူၣ်ဆ့ကၤသ့ၣ်နၤ အိၣ်လၢကၠီပျီနၤနီၤ အဃိန့ၣ်ဒီး ဆိကမိၣ်ကစၢ်ကအိၣ်ယဲနၤဒီး ကိးဒၣ်ထံၣ်လီၤလံနၤ ဝဲဟံၣ်ကစၢ် တထံၣ်ပှၤကညီနီတမံၤလၢၤယဲဘၣ် အတၢ်န့ၣ်ဒီး လီၤဆီဘၣ်ယၤတပှၢ်နၤ အတၢ်န့ၣ်နီၤ ဖဲန့ၣ်ခါဒီး မ့ၢ်အထွံၣ်ခံဒုန့ၣ်န့ၣ် ကအုနၤ ကအု အကအုတကၠိၢ်ဖိနၤ အဝဲတမိၤတၢ်ဘၣ်မးနီၤ အကအု ကအု ကအုတကၠိၢ်ဖိဒီး အကစၢ်တဲဒၣ် ဒီးဖးဘီဖးဝါနသုကအုဘၣ်မတၤဒ်လဲၣ် ပှၤ လၢ အတဲထွံၣ်ယဲန့ၣ်လီၤ ထွံၣ်တထံၣ်န့ၣ် က့ၤဝဲလၢခီၣ်ထံးလီၤနၤ လၢခီၣ်ထံးန့ၣ် တၢ်ကအုလီၤလံနၤ ကအုတစ့ၢ်နၤ ဘၣ်ဃးဝဲဒၣ်လၢမိၤဆိဖါတၢ်ဖုန့ၣ် လဲၤထီၣ်လီၤဟံၣ်ပူၤနၤ လဲၤထီၣ်ဝဲဟံၣ်ပူၤဘျီဒုးယၤ ပှၤ တၢ်ခံးတၢ်နၤယကန့ၣ်မးနီၤ အဃိန့ၣ် ဝဲတထံၣ်ကျဲထံၣ်လါယံၤဘၣ် ဝဲကွၢ်ဒၣ်နၤ ထံၣ်တၢ်ဖိတၢ်လံၤဟးဃၢၤ ဆ့ဘူၣ်ဆ့ကၤ ဝဲအိၣ်ခဲလၢကၠီပျီ ဝဲလၢတဲဝဲဒၣ်လီၤဆီကလဲၣ်နၤတၢ်အံၤဒီး ဆ့ဘူၣ်ဆ့ကၤဒီး တဘူၣ်နီၣ်ဒိဒီးအိၣ်ခဲလၢကၠီပျီ တဘူၣ်လီခီသ့ၣ်အိၣ်ဒီးအံၤ အကစၢ်တအိၣ်ဒီးတၢ်ဘၣ်အိၣ်ခိးကစၢ်ဖဲဟံၣ်ပူၤဃီပူၤထဲဒီး ကစၢ်မ့ၢ်ဟးက့ၤတဲလၢပဟဲမံဝံၤလီၤ ပဟဲဃုတဘၣ်ဒီးအဃိန့ၣ်ဒီး လၢလီၤဘှံးလီၤတီၤယါအံၤ အဆိကမိၣ်ယဲယၤဒၣ်နီၤ ဖဲန့ၣ်ခါဒီး ဝဲမံနီၤဝဲဒၣ်ဖဲပှၤလၢပှၤဟံၣ်မဲာ်ညါန့ၣ်နီၤ မံဝဲမံကအိၣ်တစ့ၢ်ဖိန့ၣ်နီၤ တၢ်န့ၣ်ဒီး တၢ်ဟဲလၢအမဲာ်ညါယဲန့ၣ်မးနီၤ တၢ်ဟဲလၢအမဲာ်ညါ ဝါ ကလံၤဘ့ၣ်န့ၣ်ဟဲယဲန့ၣ်မးနီၤ အဃိန့ၣ် တၢ်ဝံတၢ်နါဒီး ပတသ့ၣ်ညါနီၤ အဃိန့ၣ် ဖဲန့ၣ်ခါန့ၣ်ဒီး အဝဲ ကဆံတၢ်ဖုနီၤ ပှၤအဝဲကွၢ်လၢထံၣ်ဒီး အထွံၣ်အိၣ်ဖဲန့ၣ်ဒီး အထွံၣ်တဟးတနီတမံၤဒီး တကၠိၢ်ဖိလီၤနၤ တဲဒၣ်မ့ၢ်ထွံၣ်ဒၣ်ဒီး ဆိကမိၣ်ဝဲကနၤဒီးနီၤ အဃိန့ၣ်ဒီး အဝဲက့ၤမံလီၤနၤ က့ၤမံ က့ၤမံတစ့ၢ်လီၤ တၢ်ဟဲမၤ တကဲဖီဟဲမၤတၢ်ယဲန့ၣ်မ့ၢ်နီၤ ဖုဖး ဒီးအဝဲနီၣ်လီၤဖးန့ၣ်နီၤ ဒီး မ့ၢ်မတၤဒုးမၤတၢ်ယၤတဂၤလဲၣ် ထွံၣ် နသုဟးဝဲ တဲဒၣ်ဝဲ အထွံၣ်ဒုးန့ၣ် ခံဒုးန့ၣ်မံနီၤဝဲဖဲန့ၣ် တစ့ၢ်ဖိလီၤနၤ ဝဲဆိကမိၣ်ဝဲဒီး ဒ်ဖီလၢညါတဖျၢၣ်နၤဒီး ဟဲဟံၣ်လၢညါတဖျၢၣ်န့ၣ်ဒီး ဘၣ်ဃးဝဲဒၣ်မ့ၢ်တၢ်ဝံတၢ်နါမၤတၢ်ယၤ မ့ၢ်တၢ်တဖျၢၣ်ဒီး မ့ၢ်တၢ်ဝံတၢ်နါမၤတၢ်ယၤနၤ အဆိကမိၣ်ဝဲကနၤဒီးနီၤ ဘၣ်ဃးဝဲဒၣ်မ့ၢ်တပိာ်မုၣ်လွံၢ်ဂၤန့ၣ် အိၣ်ဟံၣ်တဖျၢၣ်အံၤဟီ ဝဲတထဲးအခိၣ်ခံတဘၣ်ယံာ်ဘၣ်မ့ၢ် တကၠိၢ်ဖိဒီး အဝဲတဲထီၣ်ဝဲဒၣ်န့ၣ် ဟ့ၣ် မတၤတဂၤလဲၣ် မ့ၢ်နဟံၣ်ကစၢ်ဟီ အကဲမတၤတဂၤလဲၣ် အဝဲတဲထီၣ်ဝဲဒၣ် ပှၤတဲတဲဆၢနီတကဝီၤ တကၠိၢ်ဖိန့ၣ်ဧါနၤ ဘၣ်ဃးဝဲဒၣ်ဖဲဖီလၢ အဖီမ့ၤလီၢ်နီၤ တပနီၣ်ဒိလီၢ်န့ၣ် တၢ်ဖီၣ်နၤကျိချး ကျိချး ပှၢ်အခါန့ၣ်ဒီး ဘၣ်ဃးဝဲဒၣ်လၢ စိခံမနုၤဒုခံတအိၣ်ယံာ်နီၤ အဃိန့ၣ်ဒီး ဝဲတဂၤဒီး ကမၤကဲလီၤမ့ၣ်အူဒီး မၤကဲလီၤဝဲဒၣ် တသ့ယံာ်ဘၣ်ဒီး လၢဟံၣ်ပူၤဃီပူၤယဲန့ၣ်ဒီး အဃိန့ၣ် မ့ၢ်လဲၤလီၤ မ့ၢ်တၢ်တခါကဖီၣ်ယၤနၤ အဝဲထဲးအခိၣ်ခံတဘၣ်နီတမံၤဒီး မိၤဆိဖးတၢ်ဖူတဂၤနီၤ အဃိန့ၣ်ဒီး ဝဲလဲၤဝဲကစုကစုန့ၣ် မ့ၢ် ဖဲဖီလၢတပၢၤလီၢ်န့ၣ် ဖီၣ်နၤဖျိဖျါ ဖျိဖျါ အိၣ်ထွံၣ် နသုဂၤ ဖးဝီ ဖးဝါ ဖးဘီ အတဲထီၣ်ယဲန့ၣ်လီၤ အထဲးအခိၣ်ခံတဘၣ်လီၤ ထွံၣ်ခံဒုန့ၣ် အိၣ်တၢ်ဖးလၢ်န့ၣ် ထဲးယၤတဘၣ်တစ့ၢ်ဖိလီၤနၤ ပှၢ်တၢ်အံၤဒု တဘၣ်လၢၤဝဲ ဆိကမိၣ်ဝဲ ဝဲကစၢ်ကဆံၣ်နီၤ မုၢ်မုၢ်နီၢ်နီၢ်ထံၣ်နၤလီၤ ဖဲန့ၣ်တကၠိၢ်ဖိလၢ ထွံၣ်ခံဒုန့ၣ် ဝဲကအုထီၣ်နၤ ဒိၣ်ထီၣ်တထံၣ်ထံၣ် ဒိၣ်အတၢ်န့ၣ် ဒိၣ်ထီၣ်တထံၣ်ထံၣ်ဒီး ဒိၣ်ထီၣ် အတၢ်ကအံၣ်ကအဲး တကၠိၢ်ဖိန့ၣ်ဧါလီၤ ပှၢ် ထွံၣ်ခံဒုန့ၣ်လူၤလံနၤ မီၤလံနၤ ထွံၣ်ခံဒုန့ၣ်လူၤလံ မီၤလံနၤ လူၤလူၤမီၤလူၤလူၤ တစ့ၢ်ဖိန့ၣ်နၤ ပှၢ်မ့ၢ်လူၤဝဲတဘူၣ်ဘူၣ် တဘူၣ်ဘူၣ် တဘူၣ်ဘူၣ်ကကန့ၣ်အဒၣ်လၢ ထဲးအခိၣ်ခံတဘၣ်ယံာ်ဘၣ်နီၤ အဃိန့ၣ်တၢ်တဲဝဲဒၣ် အဝဲထံၣ်ဝဲဒၣ်လၢ ဂုၢ်ဖးဒိၣ်တဘိနၤ ဂုၢ်ဖးဒိၣ်တဘိန့ၣ် ကအိၣ်ဝဲဒၣ် ပှၢ်မ့ၢ်တဲဒုးနီၤ တဖးဒိၣ်ကံနၤ ဒိၣ်န့ၢ်ခီၣ်ကံၣ်ဒုလၢ တၢ်န့ၣ် ခီၣ်ကံၣ်ဒုခံခီနၤ ကဘၣ်လံန့ၣ်နီၤနီၤ အဃိန့ၣ်န့ၣ် ဖဲဒၣ်ခါန့ၣ်န့ၣ် ဝဲမီၤဒီးယံနၤ ဝဲကလူၤအ့ၣ်ဝဲလူၤအ့ၣ်တဘူၣ်ယၤ တကၠိၢ်ဖိန့ၣ် ပှၢ်ထွံၣ်ခံဒုကိးနၤ ကံကံကကါ ကံကံကကါ ပှၢ်မ့ၢ်လၢ ဂုၢ်ဖးဒိၣ်တဘိန့ၣ်နၤ ဝဲ ကဟဲယံၤတၢ်န့ၣ် ပှၢ်မ့ၢ်ဘၣ်ထွံၣ်ခံဒုန့ၣ် မီၤနၤ ဒိၣ်မီၤဒီးယုၢ်နၤ ဖဲန့ၣ်ခါန့ၣ် မိၤဆိဖးတၢ်ဖုတဂၤဒီး လဲၤလီၤဝဲဒၣ်န့ၣ်နၤ လဲၤလဲၤဝဲဒၣ်ကွၢ်ဝဲဒၣ် ထွံၣ်ခံဒုမီၤမတၤဒုလဲၣ်နၤ ထံၣ်ဒၣ်လၢ ဂုၢ်ဖးဒိၣ်တဘိနၤ ဂုၢ်ဖးဒိၣ်ဘိတၢ်ဆဲးလၢ မုၢ်နၤတၢ်ခံးနကွၢ်ဒ်တဆဲးဘၣ်နၤ အဃိန့ၣ် ဖဲန့ၣ်ခါန့ၣ်န့ၣ် မိၤဆိဖးတၢ်ဖုတဂၤဒီးကွၢ်ဝဲဒၣ်ထံၣ်ဝဲဒၣ်န့ၣ်မ့ၢ်နီၤ တၢ်ကပီၤပၠးကဲးကဲးကဲးထံၣ်ဧါနီၤ အဃိန့ၣ် ဖဲန့ၣ်ခါန့ၣ်ဒီး ကပီၤခံဖု ကပီၤခံဖုယဲန့ၣ်မ့ၢ်နီၤ အဃိန့ၣ် အဝဲကွၢ်ဒၣ် ဝ့ၢ်ဂုၢ်ဖးဒိၣ်တဘိအံၤမ့ၢ်တၢ်ဆဲးလီၤဒီး အီၣ်အၢထံဆးနၤ ဘၣ်ဟံးန့ၢ်အဖုအသး ဟံးန့ၢ်အသဒံ မ့ၢ်အစုမ့ၢ်ခီၣ်မ့ၢ်ဒ်ဒ်သိးလၢနီၤ အဆူၣ်အကဲဂ့ၤ အဘ့ၣ်ဘ့ၣ်ဂ့ၤ တၢ်ခဲလၢာ်လၢနၤ ဂုၢ်ဖးဒိၣ်န့ၣ်မ့ၢ်နီၤ အသိဘ့ၣ်ဂ့ၤ တၢ်ခဲလၢာ်လီၤထံၣ်နီၤ ဖဲန့ၣ်ခါန့ၣ်ဒီး အဝဲထဲးယၤခိၣ်ခံဝဲဒၣ်တဘၣ်ဘၣ်ဒီး တၢ်အံၤဒုး ဘၣ်မၤကလဲၣ်တၢ်အံၤဒုး ဘၣ်ဒီတဘ့ၣ်လီၤ လၢကျိတခိၣ်လီၤဒုး တၢ်အံၤဒုး ကဲမိၤဆိဒုး ပဟးခးတၢ်ဖိတၢ်လံၤနၤ လၢဂုၢ်ဖးဒိၣ်ယဲ တခးဘၣ်နီတဘျီလီၤ ကစးကွၢ်နီၤထံၣ်နၤ ဖဲန့ၣ်ခါဒီး ဝဲဖီၣ်န့ၢ်ဒၣ်ကျိဒီး ညိၣ်လီၤဝဲန့ၣ် ကဲတဲဒၣ်ထွံၣ် ကဲ ပလဲၤန့ၣ်ကျဲဒ်အီၤ ပလဲၤန့ၣ်ကျဲအထွံၣ်ခံဒုန့ၣ် မ့ၢ်အကျဲကျဲအဒုးသ့ၣ်ညါနၤ တၢ်ပလဲၤန့ၣ်အကျဲန့ၣ်နၤ ဖဲန့ၣ်ခါဒ်န့ၣ် မိၤဆိဖးတၢ်ဖုတဂၤန့ၣ် ဝဲပညိၣ်လီၤဝဲဒၣ် ဂုၢ်ဖးဒိၣ်ကံတဘိန့ၣ်နၤ အါ န့ၣ်နၤ ဂုၢ်ဖးဒိၣ်တဘိန့ၣ် ဒိၣ်ဒိၣ်ဒိၣ်တထံၣ်ကထံၣ်န့ၣ် အဝဲတၢ်ဘျံးထိၣ်ဘျံးခံဂၤမ့ၢ် ဘျိၣ်ဝဲမ့ၢ်လၢဒ်လဲၣ်ဘျီ တကၠိၢ်ဖိတၢ်တဃိးတဂဲၤလၢတၢ်သံဖဲန့ၣ်လီၤ. တကၠိၢ်ဖိလီၤလံနၤ ခးဝဲဒၣ် ဂုၢ်ဖးဒိၣ်တဘိန့ၣ် တၢ်သံဘျီဒုလီၤနီၤ. ဘၣ်ဃးဝဲဒၣ်ဖဲဟံၣ်တဖျၢၣ်န့ၣ်အပူၤန့ၣ်နီၤ တၢ်သီၣ်တၢ်သဲနၤ တၢ်သီၣ်ဖးဒိၣ်ကံနၤ တကၠိၢ်ဖိန့ၣ်နၤ ပှၤ မ့ၢ် ဖဲဖီလၢလီခီ တပၢၤနီၣ်ဒိန့ၣ်ဧါ လီၤတဲာ်တၢ်ဖးလၢ်နၤ တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်နၤ ဝ့ၢ် ပှၤမိၤဆိဖးတၢ်ဖုဒီးနၢ်ဟူဒၣ်မ့ၢ်ဒဲဖျၢၣ်ဘၣ်မတၤဒုလၢဒဲ တၢ်ဝံတၢ်နါဒဲဟီနၤ တၢ်အံၤဒု တပၢၤနီၣ်ဒိၣ်ဒီး မုၢ်ကုၢ်ဒီးအိၣ်ဂ့ၤဂ့ၤဒီး ခဲခဲလီၤတဲာ်တၢ်ဖီလာ်ထူထါထူထါ ဒီဒူၣ်ဒီထၢ ဝဲထးယၤခိၣ်ခံတဘၣ်လၢၤဒၣ် အဃိန့ၣ်ဒီး ဖဲန့ၣ်န့ၣ် မိၤဆိဖါတၢ်ဖုတဂၤနၤ ဝဲပညိၣ်လၢကျိနဟး ပညိၣ်ကျီလၢမုၢ်နၤတၢ်ခံးနၤ တကၠိၢ်ဖိန့ၣ်လီၤ မ့ၢ်ဟံၣ်တဖျၢၣ်န့ၣ်ယါနၤ ပှၤဟူးဒီဖျၢၣ်နၤ တကၠိၢ်ဖိတၢ်တရူးဟံၣ်တဖျၢၣ်နၤ တရူးတၢ် တၢ်ဟူးနၤပူၤဖး ပူၤဖး ဘၣ်ဃးဝဲဒၣ်လၢမိၤဆိဖါတၢ်ဖုတၢ်ချၢလံနၤနီၤ အဃိန့ၣ်ဒီး မိၤဆိဖါတၢ်ဖုဒီး ကွၢ်ဝဲတထံၣ်ဒၣ်ဝဲနၤ အတဲဝဲဒၣ်ဝဲဒၣ်န့ၣ် မ့ၢ်နကဲမတၤဒ်လဲၣ် နကဲတၢ်ဝံတၢ်နါ နမ့ၢ်ဘူၣ်ဒၣ် နမ့ၢ်ကဲပှၤကညီန့ၣ် လၢအဂ့ၤအဝါ တမ့ၢ်လၢပှၤအၢပှၤသီန့ၣ် လိၣ်ဖျါလီၤဖးထံၣ်အီၤနၤ တကၠိၢ်ဖိလီၤန့ၣ် အဝဲတၢ်နံၤထီၣ်တၢ်ချၢန့ၣ်နၤ ဃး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  ဝဲဟဲထီၣ်လၢဟံၣ်ချၢန့ၣ်နၤ ဝဲကွၢ်လီၤဒီး ဖါတၢ်ဖုတထံၣ်ဝဲကွၢ်ဝဲဒၣ်တၢ်နံၤခဲအိၣ်ဖဲတတီၤလဲၣ်နၤ အိၣ်ဖဲတတီၤလဲၣ်နၤ တကၠိၢ်ဖိတၢ်ဟဲထီၣ်လီၤလံနၤ တၢ်ဟဲထီၣ်လံဝဲ တဘျီဒီး တၢ်ဒိၣ်လီၤစဲး တဘျီဒီးဒိၣ်လီၤစဲး အတၢ်န့ၣ်ဒီးဒိၣ်ဒိၣ်န့ၣ်ဟံၣ်တဖျၢၣ်န့ၣ်လံဒီး ဝဲကွၢ်လီၤတၢ်ဆါအံၤလီၤဒီး အကဲဝဲဒၣ်လၢ ပလူတဒုနၤနီၤ ပလူတဒုန့ၣ် အကဲဒၣ်ဖီလၢအဝဲလိၣ်ဖျါထီၣ်အ theme မးနီၤ အကဲဝဲဒၣ်ဒ်ဒ်ဖီလၢ မၤသးကဲထီၣ်ပှၤကညီဝဲအ theme မး အိၣ်လၢပှၤကညီလၢတကိး အိၣ်အါဒ်န့ၣ်မးနီၤ အဃိန့ၣ်ဖဲန့ၣ်ခါန့ၣ်ဒီး မိၤဆိဖါတၢ်ဖုတဂၤဒီး ကွၢ်ဝဲဒၣ်တၢ်ဒုးအိၣ်ဒီး မဲာ်စွဲးနၤ အတၢ်ဆဲးဒီး ကၠီၤပၠးဝဲဒၣ်လၢ ထးကုာ်တကုာ် ထးကုာ်တကုာ်တၢ်ပျံၤလၢၤဒီး ဒ်န့ၣ်မးနီၤ ဖဲန့ၣ်ခါဒီး အဝဲနံၤလီၤနၤ ဃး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  ဝဲမိၤဆိဖါတၢ်ဖုဒီး တၢ်မၤယံာ်မၤနီၢ်ပာ်နၤ မိၤဆိဖါတၢ်ဖုခးလၢကျိန့ၣ်နၤ တၢ် တၢ် ခံထံၣ်ဒီးသၢထံၣ်တၢ်တဘၣ်နီတမံၤနၤ ဝဲ မ့ၢ်လၢထွံၣ်ခံဒုန့ၣ် မီၤလီၤလံနၤ မီၤမီၤမီၤတၢ်စ့ၢ်ဖိန့ၣ် ဖဲန့ၣ်ခါန့ၣ် မိၤဆိဖါတၢ်ဖုတဂၤဒီး မိၤဆိဖါတၢ်ဖုတဲလီၤဝဲဒၣ်တလိၤညါလီၤဘၣ် ခးဒီးခး တနုာ်ခးခံထံၣ်သၢထံၣ်လံဒီး တသံဒီး ကိးလီၤဝဲထွံၣ်န့ၣ် ကဲကဲဒ်အီၤဒ်အီၤ တဘျီန့ၣ်ဒီး မိၤဆိဖါတၢ်ဖုဒီး စံးဝဲန့ၣ်နၤ စံးလံနၤ စံးစံး မ့ၢ်တၢ်ဖးဒိၣ်တဒုန့ၣ်နၤ ပလူတဒုန့ၣ် တဲထီၣ်ဝဲဒၣ် ဟ့ နသုကစံးဖဲလဲၣ်, နသုစံးတပူၤဘၣ် တၢ်လီၢ်တၢ်ကျဲဖဲအံၤန့ၣ် ယပၢလၢာ်လံ ဖဲန့ၣ်ခါန့ၣ်နၤ, ပှၤ ပလူတဒုဒီးကွၢ်ဝဲဒၣ်လၢ ဂုၢ်ဖးဒိၣ်တဘိန့ၣ် တၢ်သံဘျီဒုယၤ, ဒ်ဒ်ဖီလၢအကစၢ်ယဲန့ၣ်ဒီးနီၤ, မ့ၢ်သ့ၣ်ကစၢ်ပှၤကစၢ်ဒုးပတဲတဘၣ်နီၤ, အဃိန့ၣ်ဒီး ဝဲကွၢ်လၢအ့နၤ, ပှၤတဂၤအံၤ မၤသံ ယဂုၢ်ဖးဒိၣ်တဘိမုၢ်, ဖဲန့ၣ်ခါန့ၣ်ဒီး ဝဲပှံၤထီၣ်ဝဲဒၣ်န့ၣ်နၤ, နသုကစံးဖဲလဲၣ်နၤ, ဖဲန့ၣ်အလူၤဒၣ်နၤ လူၤလူၤတစ့ၢ်ဖိန့ၣ်, တဲဒၣ် ကဲခါအံၤဒုး နသုစံးတပူၤဘၣ် တၢ်လီၢ်တၢ်ကျဲဖဲအံၤဒုး ယကဘၣ်လူၤနသုတုၤလၢအချုးလီၤ. ဖဲန့ၣ်ခါန့ၣ်ဒီး ပှၤဝဲစံးလီၤနၤ, အဝဲတဲနာ်က့ၤသ့ၣ် မိၤဆိဖါတၢ်ဖုဒီးစံးနၤ, ပှၤဖဲန့ၣ်တဘျီန့ၣ်ဒီး အဝဲကွၢ်ဝဲဒၣ်န့ၣ်နီၤ, အဝဲထံၣ်ဝဲဒၣ်လၢ ပှၤထွံၣ်ခံဒုန့ၣ် မၤတၢ်ဒီယုၢ်ယဲန့ၣ်မ့ၢ်နီၤနီၤ, အဝဲနာ်က့ၤတဘျီဒုဒီး အဝဲကနၣ်တကဲလီၤတဘျီန့ၣ်ဒီး အဝဲတဘၣ်မၤသံဝဲဒၣ်လၢတၢ်ဖိတၢ်လံၤဘၣ်မ့ၢ်နီၤ, တၢ်ဖးဒိၣ်တဒုန့ၣ် ပလူတဒုန့ၣ်ဘၣ် အဃိန့ၣ် အဘၣ်သးမၤသံလၢပှၤကညီမ့ၢ်နီၤ, အဃိန့ၣ် ပှၤဟဲတၢ်လီၢ်တၢ်ကျဲဒ်ဒ်ဖီ ပှၤခးသံတၢ်ဖိတၢ်လံၤ ဘၣ်ဃးဝဲဒၣ်လၢ တၢ်လီၢ်တၢ်ကျဲယိာ်န့ၣ် အသုပၢဝဲန့ၣ်မ့ၢ်နီၤ, အဃိန့ၣ် ဒ်ဒ်ဖီလၢမၤဂၤဒူ မၤဂၤကိၢ် မၤဂၤဘူၣ် ဒ်ဒ်ဖီပှၤတၢ်စိကမီၤအိၣ်မ့ၢ်န့ၣ် ဘၣ်သးသ့ၣ်ညါဝဲဒၣ်လၢပှၤကညီဂံၢ်ဘါအါယဲန့ၣ်မ့ၢ်နီၤနီၤ, အဃိန့ၣ်ဒီး ပလူတဂၤဒီး တမၤယံာ်မးလူၤလီၤလံနၤ လူၤမးလူၤနၤ, ဖဲန့ၣ်တဘျီန့ၣ်န့ၣ် ပလူတဂၤန့ၣ် ထံၣ်ဒီးထွံၣ်ခံဒုန့ၣ် မၤဒီယုၢ်ဒီး ဝဲ တီဝဲဒၣ်ပှၤထွံၣ်န့ၣ်နၤ, ပှၤထွံၣ်ခံဒုန့ၣ် ပလဲဂ့ၤနၤ, ဝဲတီဝဲဒၣ် တၢ်ပလဲနၤ, ပပၢ်, တၢ်ပလဲနၤ ပပၢ်, တၢ်ပလဲခံထံၣ်ဒီးသၢထံၣ်နၤ ပှၤ အါထံၣ်အါထံၣ်ဘျီ ထွံၣ်ခံဒုန့ၣ် အဝဲ ဒ်ဒ်ဖီလၢ လီၤဘှံးဘျီဒီး ဖုတကဲတယုၢ်ဘၣ်မ့ၢ်နီၤ ပလဲဖးတကဲတယုၢ်ဘၣ်, တဘျီန့ၣ်ဒီး ပလူတဂၤဒုဒီး အဝဲ တီဝဲဒၣ်လၢဝဲတထံၣ်ဒီး တၢ်ဘၣ်လၢတၢ်ဖးဂီၤတဒုန့ၣ်နီၤ, တၢ်ဖးဂီၤတဒုန့ၣ် ဘံၣ်တၢ်န့ၣ် အဝဲကပာ်ဖုကံၣ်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 တကၠိဖိန့ၣ် မ့ၢ်အသွံၣ်ဖျိးအခ့ဖျိးဘျီဒုယၤနီၤနီၤ, အခိၣ်သၣ်ဃံန့ၣ် တဘှံးဘျီဒုနီၤနီၤ ပှၤဘၣ်ဃးဝဲဒၣ်လၢ ထွံၣ်တဒုန့ၣ်သံဒၣ်ဝဲန့ၣ်နီၤနီၤ, သံဝဲဖဲန့ၣ်ဘျီဒု ဘၣ်ဃးဝဲဒၣ်လၢ ပကတဲ မိၤဆိဖါတၢ်ဖုကွၢ်ဝဲဒၣ်လၢထွံၣ်တဒုသံလံနီၤနီၤ, ဝဲကစၢ်သးဘၣ်ဒိဘၣ်ထံးနၤနၤတဘျီန့ၣ်ဒီး ဝဲဖီၣ်န့ၢ်လၢကျိန့ၣ်နၤနၤ, အဝဲခးဝဲဒၣ်ပလူတဒုန့ၣ်နၤ ခးဝဲ ပလူတဲ ခး ခး ခးမ့ၢ်နၢ ဝဲခးဝဲလံနၤ ဝဲခးဝဲခးဝဲတဒုလီၤနၤ, ခးဝဲခးဝဲ တၢ်တသံနီတဘျီနၤ, ပှၤမိၤဆိဖါတၢ်ဖုဒုး တၢ်မုၢ်လၢ်လၢာ်လံနၤ ဆိကမိၣ်သးဒုး ဝဲအံၤဒုး ယဘၣ်သံဖဲအံၤနၤ ကဘၣ်သံဖဲအံၤနၤ, လၢထွံၣ်တဒု ဖးဘီဒုန့ၣ် မီလိာ်ကိးပံနၤ, အါ ထွံၣ်တဒုဒီး နမီလိာ်ကိးပံဧါ, နတကိးသံန့ၣ် နတသ့ၣ်ညါနသးယၤ, နတသ့ၣ်ညါတၢ်အီၤ လၢနတကိးသံတဒုလံဒီး ယတဘၣ်သးမၤသံနၤဘၣ်ဒီး နတသ့ၣ်ညါအီၤ, ဖဲန့ၣ်ခါန့ၣ်ဒီး ဝ့ၢ် အထဲယၤခိၣ်ခံတဘၣ်လီၤဒီး ထွံၣ်တဒုဒီး ပှၤ မ့ၢ်ဘၣ်ဃးဝဲဒၣ်လၢမိၤဆိဖါတၢ်ဖုန့ၣ် တဲထီၣ်ဝဲဒၣ် ကဲကဲ ဖးဘီဟးက့ၤ ကံၣ်မ့ၢ်ချ့ ကံၣ်မ့ၢ်ချ့နၤ ဝဲနၢ်ဃုာ်လၢကစၢ်ကလုၢ်န့ၣ်, ဖဲန့ၣ်န့ၣ် အဝဲဟးက့ၤဝဲဒၣ်န့ၣ်, က့ၤပှၤကစၢ်ခံန့ၣ် ပှၤက့ၤက့ၤက့ၤဒီး တုၤ ဘိၣ်ကတုၤလၢမုၢ်ဝါထီၣ်လံမးနီၤ, အဃိန့ၣ်ဒီး ပှၤမ့ၢ်ပလူတဒုန့ၣ်န့ၣ် ကွၢ်ဝဲဒၣ်အံၤနၤ ပှၤတဂၤအံၤဒီး ယလူၤလၢကိးပံဒီး မုၢ်တဘ့ၣ်ဒီး ကပှၤလီၤဟးဃ့ဒ်အါအါတၢ်အံၤဒုး ဘၣ်က့ၤလီၤလီၤ ကျဲလီၤကျဲလီၤနၤ, ဖဲန့ၣ်ခါန့ၣ် ပလူတဒုဒီးက့ၤလီၤလီၤကျဲန့ၣ်နီၤနီၤ ပှၤ ဖဲန့ၣ်န့ၣ် မိၤဆိဖါတၢ်ဖုဒီးကွၢ်ဝဲဒၣ်တၢ်တလူၤနီတမံၤလီၤဘျီဒုးတၢ်လီၤ ဖဲန့ၣ်ခါန့ၣ်ဒီး မိၤဆိဖါတၢ်ဖုတဂၤဒီး ကွၢ်ဝဲဒၣ်လၢမုၢ်ဝါထီၣ်လံဘျီဒုးနၤ, ကွၢ်ဝဲဒၣ် မုၢ်နၤကီးဒီး တမံတဂဲၤဘၣ်လီၤဒုး ကအံၤဒုး ပှၤမုၢ်ဆါခီဒီး ကဘၣ်မံကၠိဖိဒီး အဝဲမံဝဲန့ၣ်နၤ, မံမံမံအိၣ်တစ့ဖိန့ၣ်နီၤ, တၢ်တဲကၠိဝဲဒၣ်လၢအယံၤန့ၣ်နၤ ဖုသးပှၢ် သးပှၢ်က့ၤလံ က့ၤမိၤဆိလီၢ်လံၤယကန့ၣ်မးနီၤနီၤ, အသးနံၣ်ကအိၣ်ဝဲဒၣ်90ဘျဲၣ်လံနၤ တၢ်တဲဝဲဒၣ်ဖဲန့ၣ်, အကၠီၤလၢနီၣ်ထီဘိတဘိနၤ ဟဲထီၣ်ဝဲဒၣ်လၢကစၢၢ်ကပၤန့ၣ်ဧါနီၤနီၤ, အထံၣ်ဝဲဒၣ်လၢ ပှၤကညီတဂၤနၤ, ထံၣ်ဝဲဒၣ်န့ၣ် ဝ့ၢ်ပှၤကညီတဂၤအံၤဒီး မ့ၢ်ဟဲလၢပှၢ်ဒိၣ်ပှၢ်ထီအပူၤ မ့ၢ် ကဲပှၤကညီမတဂၤလဲၣ်နၤ ဘၣ်သ့ၣ်ညါဝဲဒၣ်န့ၣ်, ဖဲန့ၣ်ခါဒီး အဝဲလဲၤစးဝဲဒၣ်န့ၣ်နၤ လဲၤဝဲန့ၣ်လဲၤလဲၤလဲၤ, ဝ့ၢ်တၢ်လံၤ, ဝ့ၢ်တၢ်လံၤ, ဝ့ၢ်ဖုလံၤ, ဝ့ၢ်ဖုလံၤ, ဒီး နကဲမတဂၤလဲၣ်, နဟဲမံလၢပှၢ်တဘ့ၣ်အံၤဒီး ပှၢ်တဘ့ၣ်ဒီး ပှၢ်ဒိၣ်ပှၢ်ထီန့ၣ်, ဒီးနဟဲတဂၤလီၤဘၣ်, ဒီးနထွံၣ်တဒု, ဒီးနတပျံၤတၢ်အီၤ နဟးမံလၢ တၢ်ခီၣ်ထံးယဲန့ၣ်န့ၣ် မနၤကီးဒီးမ့ၢ် နဘၣ်မတၤဒုလီၤ နဟးမံတၢ်ခီၣ်ထံးယဲအံၤ, တၢ်လီၤတၢ်တၢ်လီၤဆူၣ်တၢ်လီၤကိၤမး, တၢ်လံၤဧၢ, ပှၤမ့ၢ်ဘၣ်ဃးဝဲဒၣ် မိၤဆိဖါတၢ်ဖုဒီးန့ၣ် ပှၤတဲနာ်က့သ့ၣ်ဝဲတကနၣ်ဃုာ်တၢ်လီၤန့ၣ် ဝဲဘၣ်သးမံဘၣ်သးဂ့ၤဧါ, တကၠိဖိဒီး တၢ်လံၤတၢ်လံၤ, ဆံထၢၣ်ဆံထၢၣ် လဲၤမံလၢဟံၣ်ယဃီဒီး ယဟံၣ်ယဃီအိၣ်လီၤ, ဝဲမ့ၢ်ဧါနၤ, ပှၤမိၤဆိဖါတၢ်ဖုဒီး ဝဲနီၣ်လီၤသးချ့မးနၤ, ဒီးဖု, နကဲပှၤကညီဧါ နကဲပှၤဂ့ၤဧါ ပှၤအၢပှၤသီဧါ အယကဲပှၤကညီလီၤယၤ, မုၢ်ဆါခီလီၤန့ၣ် အဝဲတဲလီၤဘၣ်န့ၣ်, တမ့ၢ်မုၢ်နၤခီဘၣ်, ဖဲန့ၣ်ခါန့ၣ်ဒီး တဲထီၣ်ဝဲဒၣ်, ဖု, နဟံၣ်နဃီအိၣ်လၢနတပှၢ်တၢၢ်ဧါ, လံၣ်ယၤတဂ့ၤဧါ နမ့ၢ်လံၣ်ယၤဒီး ပျဲပျိအီၣ်နကပၤ, နချုးထၢၣ်သးဝဲ, အတဲ ဖုတဂၤန့ၣ် ဖုတဂၤန့ၣ် အသးပှၢ်ဒိၣ်န့ၣ်န့ၣ်နီၤ အတပာ်ကဲဝဲ ဆိကမိၣ်လၢ တၢ်ဝံတၢ်နါ တၢ်သီယဲပှၤမနၤကီးတဒုန့ၣ် ပလူတဒုန့ၣ်ဒီး အဃိန့ၣ် ဝဲထဲအခိၣ်ခံတဘၣ်ဘျီဒုဒီး အဆိကမိၣ်ယၤန့ၣ်ဒီး အါအါ ဖု, နကဲပှၤကညီလီၤမ့ၢ်ယၤန့ၣ်, ယကဲပှၤကညီလီၤ, ယဆိကမိၣ်သးတၢ်ဝံတၢ်နါဒီး မ့ၢ်ကဲတၢ်ဝံတၢ်နါဒီး ပျဲပျိအီၣ်ကပၤလီၤဟီ, တမ့ၢ်ဘၣ် တမ့ၢ်ဘၣ် ကဲပှၤကညီလီၤ ကဲလဲၤမံလၢန့ၣ်, ဒီးဖု, နတၢ်န့ၣ်နအိၣ်တဂၤလီၤ နပုၢ်နဝဲၢ်တအိၣ်ဧါ, အါ တဲဒၣ်ယအိၣ်လၢပှၢ်တဘ့ၣ်အပူၤန့ၣ် လၢညါလၢပျၢၤလံ, အဃိန့ၣ် ယကဲမိၤဆိတဂၤအံၤလီၤမး, ဒီး ဖုနၤန့ၣ် ပှၤကိးနမံၤယဲလီၤ, အီ ပှၤကိးယမံၤလၢမိၤဆိ ဖါတၢ်ကူ ဖါတၢ်ကူ, အီ မိၤဆိဖါတၢ်ကူဧါ, အီ ယနၢ်ဃုဒု ယနၢ်ဃုဘၣ်ယဲ, ဒီးဝဲဖု, မ့ၢ်ကၢ်ပှၤကညီလၢညါလၢညါန့ၣ် အသ့ၣ်ညါနမံၤနသၣ်ယဲ နမံၤဖါတၢ်ကူတဖျၢၣ်, အါ ကဲဒၣ်ယၤန့ၣ်မး ကဲဒၣ်ယကဲမိၤဆိလၢညါန့ၣ် ယမံၤဖါတၢ်ကူန့ၣ် ပှၤသ့ၣ်ညါဒီဒူၣ်ဒီထၢ တၢ်မ့ၢ်သးခါခါအံၤဒုး ပှၤညီလၢအသ့ၣ်ညါယၤယိၣ်န့ၣ်ဒုး အတအိၣ်နီတဂၤဘၣ် ဖံထဲလၢန့ၣ် အလဲၤကၠီပျီလံ, အဃိန့ၣ်, အီ နမ့ၢ်ကၢ်နကဲမိၤဆိအံၤလီၤဒီး, ယကဲမိၤဆိအံၤလီၤ, ပှၤမ့ၢ်ကၢ်ဒီး ပပီတကိးလီၤသးခံယၤတဘၣ်ယၤ, ဒီး တၢ်လံၤဧၢ, နကပီတကိးနၤဒုးမ့ၢ်နီၤ ဘၣ်ဃးဝဲဒၣ်ဒီး ဖုဒုး ဖုခ့သးပှၢ်လံ, အကဲဝဲဒၣ်မၤတကဲအီၣ်တကဲလၢၤဘၣ် မၤတၢ်တသ့ဘၣ် မ့ၢ် နမၤစၢၤဖုကသ့ နကွၢ်ထွဲက့ၤဖုကသ့ယဲဧါ ဘၣ်နီတမံၤဘၣ်ဧါဖု, ပမ့ၢ်ပီတကိး ပမ့ၢ်လဲၤတကိးဒီး တဘၣ်နီတမံၤဘၣ်. အဃိန့ၣ် ဖုမ့ၢ်ကၢ်နၤ ပှၤတဲဝဲဒၣ်ဒီး ဖါတကူန့ၣ် ယနၢ်ဃုဒုး ယနၢ်ဃုဘၣ်မံၤဒိၣ်သၣ်ဒိၣ်မး ယနၢ်ဃုန့ၣ်, အကဲဒၣ်မိၤဆိလၢကသံၣ်ကပၤ တၢ်အူတၢ်ပီဝဲအိၣ်ယံၤမ့ၢ်ယၤ အအိၣ်ဒုးအိၣ်မး နမ့ၢ်ဘၣ်သးတပှၢ်တၢၢ်ဒုး နဘၣ်ကွၢ်ဖုအီၤ. မ့ၢ်ဘၣ်ကွၢ်နၤဒီး ယကကွၢ်နၤမး, တၢ်အူတၢ်ပီယမ့ၢ်န့ၢ်ဘၣ်ဒီး ယဖုၣ်ခုဖးခုလီၤမး. တဘၣ်နီတမံၤအဖဲန့ၣ်ခါန့ၣ်နီၤ တၢ်တဲဝဲဒၣ် တဲတကိးပာ်ဝံၤလၢတပျီဒုယါနီၤ အဃိန့ၣ်ဒီး မိၤဆိဖါတၢ်ဖုတဂၤနီၤ လဲၤပိာ်ဝဲဒၣ်မိၤဆိဖါတၢ်ကူအခံန့ၣ်နီၤ. အဃိန့ၣ် ဖုသီပှၢ်တဂၤအခံန့ၣ် လဲၤဝဲဒၣ်လံနီၤ လဲၤလဲၤလဲၤလၢ ပှၤတုၤလံတၢ်လံ, ကဲ ယဟံၣ်ယဃီအိၣ်ဖဲလီၤနီၤ အဝဲကွၢ်ဒၣ်ဟံၣ်ဃီန့ၣ်နီၤ တမ့ၢ်လၢဟံၣ်ဃီဒ်ဒ်သိးလၢဟံၣ်ဖးဒိၣ် ဒ်ဒ်သိးဟံၣ်ဖိဆံးမးတမ့ၢ်ဘၣ်တၢ်န့ၣ်လၢ သ့ၣ်ထူၣ်လိၤန့ၣ် အဝဲတ့ထီၣ်ဝဲအက့အခီဒ်ဒ်သိးလၢ ဒ်ဒ်သိး ဝၣ်တဘိတဘိတဘိ တၢ်တၢ်အဖုၣ်ခ့ဖးပီလၢနီၤ တၢ်မၤတသ့မၤတကဲယံၤဘၣ်အဃိန့ၣ်ဒီး ဖဲန့ၣ်ဒီး မၤဝဲဒၣ်တနံၤအီၣ်တနံၤယါလၢပတသ့ၣ်ညါယမီၢ်လီၤ. ဖဲန့ၣ်ခါန့ၣ်ဒီး မိၤဆိဖါတၢ်ဖုတဂၤတဲဝဲဒၣ်တုၤလံဧါ အကဲဒၣ်ဟံၣ်ယဃီဖဲလီၤမး. ပှၤမိၤဆိဖါတၢ်ဖုဒီးကွၢ်ဝဲဒၣ်အံၤ နဟံၣ်တဖျၢၣ်အံၤဒီး ဟံၣ်မတၤဒုးလဲၣ်နၤ, ပှၤဟံၣ်ဖျၢၣ်အံၤဒီး ဖုဟံၣ်တဖျၢၣ်အံၤ တပ့ၢ်အီၤတပ့ၢ်ဘၣ်အဃိန့ၣ်န့ၣ် ယအိၣ်ဖဲအံၤဒီး ယကတ့ဘၣ်နၤဟံၣ်တဃီအၢဒီး တၢ်လံၤဧၢ တၢ်လံၤအဃိန့ၣ် နမ့ၢ်တ့န့ၢ်ယဟံၣ်ယဃီဒီး ပှၤဘၣ်ယဖုၣ်ခုဖးခုဒိၣ်မးဒီး ဖုတဂၤအံၤဒီး တဖုၣ်ခ့ဖးပှၢ်လၢဟံၣ်တဃီဒီးတအိၣ် ဟံၣ်တဃီဒီးပတ့လၢပမၤကဲတခါဒီး တအိၣ်နီတဖျၢၣ်ဘၣ် ပမၤတဘၣ်မ့ၢ်ခါအံၤဒီး မၤတကဲလၢၤဘၣ်. အဃိန့ၣ်ဒီး နမ့ၢ်တ့န့ၢ်ဖုဒီး ဖုတဟ့ၣ်နၤတၢ်ဆိၣ်ဂ့ၤ ကဟ့ၣ်နၤလၢ တၢ်ကူၣ်ဘၣ်ကူၣ်သ့နီတစဲးတမှဲၤယါနၤ, ပှၤ မ့ၢ်လၢဖါတၢ်ဖုဒီး ပှၤကဟ့ၣ်တၢ်ကူၣ်ဘၣ်ကူၣ်သ့တစဲးတမှဲၤဘျီဒီး ပှၤဖုၣ်ခုဖးခုလီၤနၤ, လၢညါဘီၣ်ပၠးန့ၣ်နီၤ 30 ဘျဲၣ်လီၤဒီး မၤသ့အီၣ်ကဲဒံးမ့ၢ်နီၤ အဃိန့ၣ်ဒီး ဖဲန့ၣ်ခါလၢတ့ထီၣ်ဝဲဒၣ် ဖုတဂၤန့ၣ်နၤနီၤ ဖုတဂၤန့ၣ် ခိၣ်ဆူၣ်ဝါလၢလံမ့ၢ်နီၤ အဃိန့ၣ် ဖုပှၤတကူန့ၣ် မိၤဆိလီၢ်လံလီၤမး, အဃိန့ၣ်ဒီး အဝဲတ့ထီၣ်ဝဲလီၤန့ၣ်နၤ ပှၤတ့တ့နၤတ့နၤတ့ ပကတဲလၢအချ့နီၤ အတၢ်ဝံၤထီၣ်ဝဲဒၣ်ဟံၣ်တဖျၢၣ်န့ၣ်နီၤ ဖဲန့ၣ်ခါန့ၣ်န့ၣ် ဖုတဂၤတဲထီၣ်ဝဲဒၣ်လံ ကဲ တၢ်လံၤဧၢ နမ့ၢ်အိၣ်ဒီးဖုဒုးနီၢ်တလါဒုး ဖုကဟ့ၣ်နၤ တၢ်ကူၣ်ဘၣ်ကူၣ်သ့ဘၣ်ဃးဝဲဒၣ်လၢ တၢ်အူတၢ်ပီကသံၣ်ပံၣ်ကသံၣ်ကျၢၤ, နမ့ၢ်ဟးလၢပှၢ်ပူၤ တၢ်ဝံတၢ်နါ မၤနၤတဘူၣ်ဘၣ်ကသံၣ်ကပၤလၢဖုလိၤန့ၣ် ဖုကဟ့ၣ်နၤလၢကျဲလီၤ နတဘၣ်ကိၢ်ဘၣ်ဂီၤနီတမံၤဘၣ်. ပှၤဖဲန့ၣ်တဘျီန့ၣ် တၢ်တဲဝဲဒၣ်အိၣ်ဒီးဖုန့ၣ်နီၤ တလါပှဲၤထီၣ်ဘျီဒုးနၤ ပှၤဟ့ၣ်ဝဲဒၣ်တၢ်ကူၣ်ဘၣ်ကူၣ်သ့လၢက့ၤကၠီပျီနီၤ. အဃိန့ၣ် တၢ်တဲဝဲဒၣ်ဖဲန့ၣ်ခါန့ၣ်န့ၣ် မိၤဆိဖါတၢ်ဖုတဂၤနၤ န့ၢ်လီၤတၢ်အူတၢ်ပီလၢကျဲကၠီပျီဘျုးယၤနီၤ ယံာ်ထီၣ်ယံာ်ထီၣ်န့ၣ်နၤ ဖုသးပှၢ်န့ၣ်မၤတကဲလၢၤဘၣ်နီၤ ပှၤ အတၢ်န့ၣ်လီၤလီၤဃဲၤ ဒ်ယံာ်ထီၣ်လီၤဃဲၤဘျီဒုးနၤ အဝဲတဂၤနီၤ အိၣ်ဝဲဒၣ်ဒီးဖုန့ၣ်ယံာ်ထီၣ်မးယံာ်ထီၣ်လီၤလံနၤ ဖုတဂၤဒီးတဲထီၣ်ဝဲဒၣ် ခဲအံၤနီၤ တၢ်လံၤဧၢ ယၤတဂၤဒုး ယကဘၣ်သံလံနီၤ ခးဘၣ်လံ ယသ့ၣ်ညါလီၤသး တၢ်အူတၢ်ပီလၢယဟ့ၣ်ဒုးနၤန့ၣ်နီၤ မၤလၢတၢ်ဂ့ၤတၢ်ဝါ တလိၣ်မၤလၢတၢ်အၢတၢ်သီဘၣ်နၤ တၢ်လံၤခွါဧၢ အဃိန့ၣ်ဒီး ပှၤ မၤတယံာ်မၤမီၢ်ဘၣ်နီၤ ဖုတဂၤဒီးသံဝဲဒၣ်န့ၣ်နီၤ. ဖုတဂၤသံန့ၣ် ဘၣ်ဝဲဒၣ်လၢမုၢ်အခီတမ့ၢ်ဘၣ်နီၤ ဘၣ်ဝဲဒၣ်လၢမုၢ်ဟါလီၤ 8 နၣ်ရံၣ်တီၢ်ပူၤန့ၣ် အတၢ်သံနီၤ. ဖဲန့ၣ်ခါဒီး ဖုတဂၤဒီးတၢ်သံဘျီဒုဒီး အဝဲကအိၣ်တဂၤလီၤ တၢ်အံၤဒီး ပှၤကညီလၢခိၣ်ဃၢၤဒီးတအိၣ်နီတဂၤဘၣ်, ပှၤကစိာ်သီလီၤတအိၣ်နီတဂၤဘၣ်. ဖဲန့ၣ်ခါန့ၣ်နီၤ အဝဲလဲၤဟံးန့ၢ်ဝဲဒၣ်ဖုတဂၤန့ၣ်နီၤ တ့လီၤဝဲဒၣ်လီၤဝၣ်န့ၣ်နီၤ ပာ်န့ၢ်ဝဲဒၣ်စ့ၢ်ဝဲဒၣ်မုာ်မုာ်နီၢ်နီၢ်နီၤ ပာ်ဝဲဒၣ်လၢ ဝၣ်တခါန့ၣ်အဖီလာ်နီၤ မၤလီၤလၢသ့ၣ်ပၢ်သ့ၣ်မုာ်မုာ်နီၢ်နီၢ်နီၤ တၢ်တဲဒၣ်ဖဲဖီလၢ ဖုတဂၤန့ၣ်ဟံၣ်ပူၤန့ၣ်နီၤ တ့ဒၣ်မုာ်မုာ်နီၢ်နီၢ်လီၤ လၢထွံၣ်တဒုန့ၣ်နီၤ မုၢ်နၤခီန့ၣ် ကဘၣ်စိာ်သီဝဲဒၣ်ဖဲန့ၣ်လီၤမ့ၢ်နီၤ. ဖဲန့ၣ်တဘျီန့ၣ် တၢ်တဲဝဲဒၣ်မိၤဆိဖါတၢ်ဖုတဂၤနီၤ မၤတဘၣ်ဝဲ အိၣ်ဝဲဒၣ်န့ၣ်မုၢ်နၤတၢ်ခံဒီး အဝဲဒွဲၣ်ဝဲဒၣ်လၢစိခံအတၢ်န့ၣ် ဖဲပှၤဖုတဂၤန့ၣ် အစိခံအိၣ်ယၤနီၤ ဘၣ်လၢမိၤဆိအဝဲဒၣ် ဖါတၢ်ဖုလၢညါန့ၣ် အဝဲလဲၤဒဲယိၣ်န့ၣ် စိခံတအိၣ်ဘၣ်မ့ၢ်နီၤ. အဃိန့ၣ်မ့ၢ်ဖုတဂၤန့ၣ် ဟံးန့ၢ်လၢ စိခံမနုၤဒုခံဖဲလဲၣ်ဖဲလဲၣ်ဒု ပတသ့ၣ်ညါဘၣ်နီၤ. တၢ်တဲဒၣ်ယၤန့ၣ်မ့ၢ်နီၤ အဃိန့ၣ်ဒီး မ့ၢ်ဘၣ်ဃးဝဲဒၣ်လၢ မိၤဆိဖါတၢ်ဖုန့ၣ် အိၣ်ဝဲဒၣ်အိၣ်အိၣ်တစ့လီၤဖိလီၤလံနီၤ တုၤဒၣ်လၢ 12 နၣ်ရံၣ် 1 နၣ်ရံၣ်တီၢ်ပူၤန့ၣ် အထွံၣ်တဒုန့ၣ် အိၣ်တၢ်လၢဖးဘီတဒုလီၤနီၤ. အဃိန့ၣ်ဒီး ဝဲကအုလီၤလံနီၤ ကအုအိၣ်ကအုတထံၣ်တခံထံၣ်နီၤ ပှၤ မ့ၢ်ဘၣ်ဃးဝဲ မိၤဆိဖါတၢ်ဖုတဲဒၣ်ဝဲ ဖးဘီ နကအုမနုၤဒုလဲၣ် နဟးကညီမနုၤဒုလဲၣ် ပှၤတကအုဘၣ်ဟးကညီကန့ၣ်ဘၣ်နီၤ. အဝဲတဲဝဲဒၣ်ဒီး တစ့ဖိလၢနထွံၣ်ဒုန့ၣ်ကအုနၤ ကညီလၢ်လံနီၤ. အဝဲဘျီဝဲမၤက့ၤတၢ် အဝဲမၤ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  ဒီး မ့ၢ်အမၤမတၤဒုလဲၣ်နီၤ ဆိကမိၣ်သးဒုဒီး မ့ၢ်ဘၣ်ဃးဝဲဒၣ်လၢမိၤဆိဖါတၢ်ဖုတဆိကမိၣ်ဝဲဒၣ်လၢ ပှၤအံၤဒုးမ့ၢ်မၤတၢ်ဒုး ထွံၣ်တဒုအံၤဒုး ကဘၣ်လၢတၢ်အၢတၢ်သီလီၤ. မ့ၢ်မတၤဒုးတၢ်အၢတၢ်သီလဲၣ် တသ့ၣ်ညါဘၣ် အဝဲတဲလီၤဝဲဒၣ်န့ၣ် ယထွံၣ်တဒုဒုးအကဲအကျၢၤနီၤ, တမ့ၢ်လၢတကျၢၤဘၣ် တမ့ၢ်ယထွံၣ်ဒုးအကျၢၤ, မတၤလဲၣ် မတၤလဲၣ် ကဲတၢ်အၢတၢ်သီလဲၣ်, မ့ၢ်ဘူၣ်တၢ်တပှၢ်တၢၢ်န့ၣ် ခဲခါအံၤန့ၣ် ပာ်ဖျါလီၤနသု မဲာ်သၣ်ထံၣ်အီၤ, ဖဲန့ၣ်ခါန့ၣ်ဒီး မ့ၢ်ဘၣ်လၢဖုတကူန့ၣ် ယဖုတကူန့ၣ် ကဲ ယတမၤအၢမၤသီနီတမံၤဘၣ်. မ့ၢ်ဘၣ်လၢပှၤကညီဟးဃၢၤလၢဟဲတဂ့ၤတဝါဒီး ခဲခါအံၤဒုး ဟဲလိၣ်ဖျါလီၤသးမ့ၢ်ချ့ ယက စ့ဝံၤပျးလီၤနၤ ဖဲန့ၣ်တဘျီန့ၣ် တဲဒၣ် မ့ၢ်ဘၣ်လၢဖုတကူန့ၣ်ကဲ ဖုဧၢ ကဲဒၣ်လၢကသံၣ်ကပၤလၢနဟ့ၣ်ယၤခါအံၤဒုးနီၤ, ယကမၤဂ့ၤလၢတၢ်ဂ့ၤတၢ်ဝါ ယကမၤလၢတၢ်အၢတၢ်သီတမ့ၢ်ဘၣ်. ခဲခါအံၤဒုးနသံလံနီၤ နကျဲနကစၢ်န့ၣ်နဘၣ်လဲၤလံ, တလိၣ်ဟးက့ၤမၤစံၣ်စိၤတၢ်လၢယအိၣ်လၢၤဘၣ်နီၤ. အဃိန့ၣ် လၢနဟ့ၣ်ပာ်ယၤယိၣ်အံၤန့ၣ် ယကစ့ဂ့ၤလၢကျဲ ယကမၤဂ့ၤန့ၢ်နၤတၢ်လၢကျဲတပျီလီၤ. တဘၣ်ကိၢ်ဘၣ်ဂီၤနီတမံၤလၢၤဘၣ်နီၤ. တကၠိဖိလီၤန့ၣ် တၢ်တဲအီၤလၢဖီခိၣ်န့ၣ် ကလံၤဟဲဘျီဒုး မူခိၣ်စူၤဒီး ပြၤပြၤ ပြၤပြၤ, ပှၤမူခိၣ်စူၤဘျီ ယထွံၣ်ဖးဘီဒုးန့ၣ်နီၤ, ဟးက့ၤအိၣ်လၢကစၢ်ခီၣ်ထံးန့ၣ်နီၤ, ဟးက့ၤအိၣ်တစ့ဖိန့ၣ်နီၤ, တၢ်တမၤတဲတၢ်အသုနီတမံၤလၢၤဘၣ်နီၤ. တုၤလီၤလၢဂီၤခီန့ၣ်နီၤ မိၤဆိဖါတၢ်ဖုတဂၤနီၤ, လဲၤခူၣ်လီၤဝဲဒၣ် အဖုတဂၤန့ၣ်နီၤ, လဲၤခူၣ်လီၤဝံၤဘျီဒုးနီၤ, ဆိကမိၣ်သးဒုး တၢ်အံၤဒုးဘၣ်က့ၤလီၤနီၤ. ဖဲန့ၣ်ခါန့ၣ်ဒီး အဝဲဘါလီၤဝဲဒၣ်ဒီးဖုတဂၤန့ၣ်အပူၤန့ၣ်နီၤ, ဆိကမိၣ်ဝဲဒၣ်လၢတအိၣ်ဝဲဒၣ်ဖဲဟံၣ်တဖျၢၣ်အပူၤလၢၤဘၣ်အဃိန့ၣ်ဒီး အဝဲဒွဲၣ်ဝဲဒၣ်လၢဟံၣ်ဖျၢၣ်လၢကျဲတပျီနီၤ, ဒွဲၣ်အူအီၣ်လၢပူၤလီၤဒုးဒီး အဝဲကိးလီၤလၢထွံၣ်တဒုနီၤ, အဝဲက့ၤနီၤ, အဝဲက့ၤလံ က့ၤက့ၤက့ၤ, အက့ၤတကၢၢ်ဒီးနီၤ, ဘၣ်ဃးဝဲဒၣ်ဖီအိၣ်တဖီနီၤ, ဖီတဖီန့ၣ် မ့ၢ်အိၣ်ဖဲလဲၣ်ဖဲလဲၣ်ဒုး ပတသ့ၣ်ညါဘၣ်နီၤ, ဖီတဖီန့ၣ် အိၣ်ဝဲဒၣ်ဖဲပှၢ်တဘ့ၣ်န့ၣ်အပူၤန့ၣ်မ့ၢ်နီၤ, ဒ်ဒ်သိးလၢ အဝဲနၢ်ဟူဝဲဒၣ် မိၤဆိဖါတၢ်ဖုန့ၣ် နၢ်ဟူဝဲသီၣ်ဖဲသိးလၢ ပှၢ်တဘ့ၣ်န့ၣ်အပူၤနီၤ, သီၣ်န့ၣ် ကျူကျါ ကျ့ ကျူကျါ, အတၢ်ကပီၤလီၤ မျါ မျါ မျါနီၤ, တဘျီန့ၣ် အဝဲကပီၤလီၤ တမ့ၢ်လၢကပီၤဖိသၣ်တမ့ၢ်နီၤ, ကပီၤလီၤ ဒ်ဒ်သိးကပၤလိၤန့ၣ် ကပီၤလီၤဖးဒိၣ်ကံၣ်ယဲန့ၣ်မ့ၢ်နီၤ, အဃိန့ၣ်ဒီး ဝ့ၢ် မိၤဆိဖါတၢ်ဖုဒီးကွၢ်ဒၣ်မနုၤဒုးကပီၤလဲၣ်နီၤ, ပှၢ်မ့ၢ်ထွံၣ်တဒုန့ၣ် မၤလီၤလံနီၤ, မၤမၤမၤအိၣ်တစ့နီၤ, ကွၢ်ဝဲဒၣ်ဒီး နီၤ တၢ်အံၤဒုး မ့ၢ်မတၤဒုးလဲၣ် ကလဲၤကွၢ်ကၠူၣ်ကွၢ်နီၤ, အဝဲလဲၤကွၢ်ဒၣ်ဒီး တၢ်ကပီၤတခါန့ၣ်ဒီး လဲၤဝဲဒၣ်လၢနၤ, အတၢ်န့ၣ်ဒီး ယီၤလီၤတစဲး, ထီလီၤတစဲး, ဝဲကွၢ်လၢတတုၤလၢၤတၢ်လၢၤ, ဝဲလဲၤတထံၣ်လီၤ တတုၤလၢၤလၢနၤ, ဝဲကွၢ်ဝဲဒၣ်ကွၢ်တစ့ဖိလီၤဒုးဒီး, မၤဃၢတကဲလီၤ မ့ၢ်ကပီၤကပီၤလီၤ ဘၣ်သးကပီၤန့ၣ်, ဖဲန့ၣ်ခါဒီး အထွံၣ်တဒုဒီး လဲၤလူၤဝဲဒၣ်တၢ်ကပီၤတခါန့ၣ်နီၤ, လဲၤလူၤလဲၤလူၤလဲၤလူၤတစ့ဖိန့ၣ်နီၤ, အဝဲလဲၤ အ့ၣ်ဝဲဒၣ်ဖီတဖီန့ၣ်မ့ၢ်နီၤ, တၢ်န့ၣ် ဖီတဖျၢၣ်န့ၣ် ဖီန့ၣ် ဖဲတၢ်ဂ့ၤတၢ်ဝါယဲန့ၣ်မ့ၢ်နီၤ, လဲၤအ့ၣ်ဝဲဒၣ်ဘျီဒုးနီၤ, ဟးက့ၤကၠီၤန့ၢ်ဝဲဒၣ် မိၤဆိဖါတၢ်ဖုန့ၣ်, မိၤဆိဖါတၢ်ဖု ကွၢ်ဝဲဒၣ် မ့ၢ်နၤဒုးဖီတဖီလၢကွၢ်စီကွၢ်ထံၣ်ဧါ ကပီၤကပၤ ဖီမ့ၢ်တမ့ၢ်နီတမံၤဧါ, တကၠိဖိန့ၣ်နီၤ ထွံၣ်တဒုန့ၣ် ဟ့ၣ်ဒုးတၢ်ကစၢ်န့ၣ်, ဝဲတၢ်ခီၣ်ထံးန့ၣ် အဝဲမၤမၤမၤအါ ထွံၣ်တဒုဒုး ဆိကမိၣ်ဒီးအကဲဝဲဒၣ် တၢ်ဂ့ၤတၢ်ဝါလီၤ ဒီးထွံၣ်တဒုဟ့ၣ်ဒုးယၤဒုးဒီး, အဃိန့ၣ်ဒီး အဝဲတဂၤဒီး တမၤယံာ်မၤမီၢ်ဘၣ် ဝဲဖီၣ်န့ၢ်လီၤန့ၣ် ဝဲဖီၣ်န့ၢ်လီၤ ပၢနုာ်လီၤဝဲဒၣ်လၢ အထၢၣ်ပူၤန့ၣ် ကွၢ်ဝဲဒၣ်ဒီး ဘၣ်လီၤတၢ်တခါအံၤဒုး ကမ့ၢ်ကသံၣ်ကပၤဒီး ဖဲန့ၣ်ခါန့ၣ်လီၤ, အဝဲက့ၤဝဲဒၣ်န့ၣ် ထွံၣ်တဒုန့ၣ်က့ၤလံနီၤ, က့ၤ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  ပကတဲလၢအချ့နီၤ, တုၤဝဲဒၣ်လၢအကစၢ်တဝီလံနီၤ, မိၤဆိဖါတၢ်ဖုတက့ၤလၢဟံၣ်ဃီဘၣ်, က့ၤတထံၣ်ဃီလၢတဝီသးပှၢ်အိၣ်လီၤ ကိးစူၤလၢတဝီသးပှၢ်, ဝ့တဝီသးပှၢ်, ဝ့တဝီသးပှၢ် ယဟဲက့ၤတုၤလံ, ဝ့မတၤတဂၤဟဲက့ၤလဲၣ်, ဒီး တသ့ၣ်ညါခိၣ်ခံဘၣ်, တဝီသးပှၢ်ဒီးဟဲက့ၤ ကွၢ်ဒၣ်တၢ်မဲာ်ညါန့ၣ်နီၤ, အိၣ်ကွၢ်ဝဲဒၣ် အိၣ်မိၤဆိဖါတၢ်ဖုဟဲက့ၤလံအီၤ, ဒီး မိၤဆိဖါတၢ်ဖု လဲၤတၢ်အံၤတၢ်အံၤလီၤမၢ်ဖးယံာ်ကံၣ်နၤမုၢ်နီၤ, လီၤမၢ်ဖးယံာ်ကံၣ်ဝဲနီၤ, လဲၤဃုကသံၣ်ကပၤဒီး ဆိကမိၣ်သးလၢတန့ၢ်ကသံၣ်ကပၤဘၣ်ဒီး လဲၤတၢ်တလီၢ်တတီၤတီၤဒီး ထံၣ်ကန့ၢ်လၢတၢ်ကီတၢ်ခဲတၢ်အၢတၢ်သီလၢလဲၤတကးဒံးဘၣ်, ထံၣ်လၢပလူဖးဒိၣ်တဒု ပလူဖးဒိၣ်ဒုန့ၣ်ဒီး ပှၤမၤတပ့ၢ်နီၤ ယဟးကစံၣ်ဖျိးယန့ၢ်တၢ်ဖိတၢ်လံၤဘျီဒု ပှၤအဃိန့ၣ် ဆိကမိၣ်သးလၢ ယကဟံးနၤဖီတဖီအံၤမ့ၢ်နီၤ ဖဲန့ၣ်ခါဒီးထုးလီၤဖီတဖီန့ၣ်နီၤ, အံၤကဲဒၣ်ဖီတဖီအံၤနီၤ, ဖီၣ်လၢအဂ့ၤဝါ အဃိန့ၣ် ဖဲန့ၣ်အခါန့ၣ်ဒီး တဲဝဲဒၣ်ကဲ တဝီသးပှၢ် ပကလဲၤကွၢ်လၢ ဖါတံၢ်တဂၤန့ၣ် အိၣ်ထံၣ်ဧါ လၢနတဲအဆိးက့အိၣ်တဂၤန့ၣ်, တဲဝဲဒၣ် ဖါတံၢ်တဂၤန့ၣ်နီၤ, အခါအံၤဒုးနီၤ ပှၤ စဲးခံလံ တဲဝဲဒၣ် ခဲခဲအံၤန့ၣ် အတၢ်သံလံဒီး ဖဲသိးနလဲၤတၢ်တသီဖိခံသီဖိန့ၣ် ဖါတံၢ်တဂၤန့ၣ်န့ၣ် အသံလံမး, အါ တဲအသံလံဧါ, ပှၤ တဲအံၤဒုးစဲးခံလံနီၤ ယဟဲက့ၤကၠီၤကသံၣ်ကသီဒုး ပှၤ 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 တဘၣ်နီတမံၤဘၣ်, ဖဲန့ၣ်ခါဒီး တဝီသးပှၢ်တဲန့ၣ် ဒီးနလဲၤလံဒီးနီၤ နဟဲက့ၤကၠီၤတန့ၢ်လီၤလီၤမၤဘၣ်ယၤအဃိန့ၣ်ဒီး မၤတသ့မၤတဘၣ်ဘၣ်အသံလံ ပမၤဘူၣ်မၤဘါဝံၤလၢာ်လံ တဘၣ်ကိၢ်ဘၣ်ဂီၤနီတမံၤဧါ, နဲဒၣ်တဂၤဒီး နန့ၢ်လၢဖီတဖီဒီး က့ၤပာ်လၢနကစၢ်ဂီၢ်ကသံၣ်ကပၢ်ဒီး အဃိန့ၣ်ဒီး အိၣ်လၢသူၣ်မုာ်သးမုာ်ဒီး မိၤဆိဖါတၢ်သူတဂၤတဲဒၣ်တဝီသးပှၢ်ကဲ, ယကက့ၤဆိလၢဟံၣ်အဃီထံၣ်နီၤ, ဖဲန့ၣ်ခါဒီး က့ၤလၢတဂ့ၤဒုး တဝီသးပှၢ်တဲ, ဒီး နထွံၣ်ဒီးအိၣ်ခံဒုတမ့ၢ်ဧါ, နထွံၣ်တက့ၤတဒုဒီး, အကဲဝဲဒၣ်ယထွံၣ်န့ၣ် ဖဲသိးလၢနအီၣ်မၢယလဲၤတၢ်န့ၣ်မ့ၢ်နီၤ, အဝဲသံတဒုလံ အခါအံၤဒီးအိၣ်တ့ၢ်တဒုလီၤဒီး, အအိၣ်တ့ၢ်တဒုလီၤ, တၢ်န့ၣ်ကမၣ်ကၠီနီၤ တၢ်အံၤန့ၣ် တဘၣ်နီတမံၤဘၣ်, ဖဲန့ၣ်ခါဒီး တဲတဝီသးပှၢ်ဘျီဝဲက့ၤထီၣ်ဝဲန့ၣ်နီၤ, မိၤဆိဖါတၢ်သူန့ၣ်က့ၤထီၣ်လၢဟံၣ်န့ၣ်နီၤ, က့ၤ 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 တုၤလၢအဟံၣ်န့ၣ်ဧါ အိၣ်ဘှံးအိၣ်သါတကၠိတလီၢ်ဖိန့ၣ်နီၤ, အီလုၢ်ထံလုၢ်နိန့ၣ်နီၤ ဖီအီၣ်မ့ၤဖီအီၣ်ထံဝံၤဘျီန့ၣ်နီၤ, အီၣ်မ့ၤအီထံလီၤ ဟ့ၣ်ဒုးအီၣ်လီၤထွံၣ်တဒုန့ၣ်အမ့ၤန့ၣ်နီၤ ထွံၣ်တဒုလီၤပှၤ အကစၢ်တဖၣ် တယုၢ်ဘၣ်ဝဲယံၤနီၤ နီၣ်ဘၣ်ဝဲယၤန့ၣ်မ့ၢ်နီၤ အဃိန့ၣ်ဒီး ပကတဲဘၣ်ဃးဝဲဒၣ်မိၤဆိဖါတၢ်သူန့ၣ် အိၣ်ဝဲဒၣ်တနံၤမးတနံၤနီၤ, ယံာ်ထီၣ်မးယံာ်ထီၣ်နီၤ အဃိန့ၣ်ဒီး တၢ်တဲဒၣ်ဖဲသိးလၢ တဝီပူၤဘၣ်ကီဘၣ်ခဲနီၤ, အဃိန့ၣ် ကသံၣ်ကပၤတအိၣ်ဘၣ်နာ်က့သ့ၣ်နီၤ ပှၤလဲၤဝဲဒၣ်လၢ မိၤဆိဖါတၢ်သူအိၣ်လီၤနီၤ, အဝဲအိၣ်ဝဲဒၣ်လၢအဖီတဖီန့ၣ်မ့ၢ်နီၤ ဖီကပီၤကသံၣ်ကပၤဖီတဖီန့ၣ်ထံၣ်ဧါနီၤ, ဖဲန့ၣ်ခါန့ၣ်ဒီး မၤစၢၤဝဲညီဖဲသိးတဝီပူၤန့ၣ် မးတနံၤမးတနံၤနီၤ ပှၤ တၢ်တဲဒၣ် မိၤဆိန့ၣ်ကဲပၠးကသံၣ်သရၣ်ယံလီၤနီၤ, မိၤဆိဖါတၢ်သူန့ၣ် တကၠိဖိတလီၢ်ဖိန့ၣ်နီၤ ပှၤတဝီသးပှၢ်ဟဲထီၣ်လံနီၤ, ဝ့ၢ် မိၤဆိဖါတၢ်သူ ဝ့ၢ်ခွါ, ဝ့ၢ်ခွါ, ဒီးဘၣ်လီၤ, နဟဲကိးဒၣ်ဒီး မ့ၢ်တၢ်လူၤနၤဟီဧါ, အတမ့ၢ်ဘၣ်ဧဲ, တသ့ၣ်ညါဘၣ်သၢ, လၢတဝီပူၤန့ၣ် အမ့ၢ်အကဲထီၣ်သးကၢ်လဲၣ်ဝဲတသ့ၣ်ညါဘၣ်, အဃိန့ၣ် ထံၣ်ထံၣ်ဝဲကညီလၢအသံ အစုအိၣ်ထီၣ်တခီ, အခီၣ်အိၣ်ထီၣ်တခီ, အသံတဂၤ ဘၣ်လီၤမ့ၢ်တၢ်န့ၣ်, တသ့ၣ်ညါခိၣ်ထၢၣ်ခံဘၣ်ဒီး, တၢ်န့ၣ်တသ့ၣ်ညါခိၣ်ထၢၣ်ခံလီၤဒီး ယကလဲၤကွၢ်စ့ၢ်ကီးထံၣ်နၤ, မိၤဆိဖါတၢ်သူလဲၤလီၤဝဲန့ၣ်နၤ, တဝီပူၤန့ၣ်, အဝဲလဲၤကွၢ်တၢ်န့ၣ် ပှၤတဝီဖိသ့ၣ်ကွၢ်ဝဲဒၣ်ဒီဒူၣ်ဒီထၢန့ၣ်နၤ, ပှၤတဂၤအံၤန့ၣ် အသံန့ၣ် ကၢ်န့ၣ်ကၢ်န့ၣ် မိၤဆိဖါတၢ်သူလဲၤဖီၣ်ဒၣ် ဒီးအိၣ်ဒၣ်စုအခီၣ်လီၤဒီးတၢ်အံၤ, မ့ၢ်အခိၣ်သၣ်ဃံဒီးတအိၣ် အစုလဲၤအိၣ်လၢန့ၣ်ပာ် လၢန့ၣ်ပာ်ဃီတၢ်အံၤ ကၢ်လဲၣ်တၢ်အံၤ, ထဲအခိၣ်ခံတဘၣ်ဒီးပှၤ, ဒီး မိၤဆိဖါတၢ်သူစံးဝဲန့ၣ်, တဝီသးပှၢ် နသ့ၣ်ညါယၤ မ့ၢ်မတၤဒုးအီၣ် မတၤဒုးအီၣ်တၢ်ဖိတၢ်လံၤအီၣ်ဧါ, မ့ၢ်ဘီသိၣ်အီၣ်ဧါ, မ့ၢ်တၢ်သူအီၣ်ဧါ နသ့ၣ်ညါယၤ, နပှၤ, မိၤဆိ ပတသ့ၣ်ညါခီၣ်ထံးခီၣ်ဘိဘၣ်အဃိန့ၣ် ဒီးဆိကမိၣ်သးဒီး နအိၣ်ဖဲဖီတဝီတဖျၢၣ်အပူၤဒီးပာ်လီၤတၢ်ခိၣ်တၢ်နၢ်လၢပှၤဂံၢ်ဆူၣ်ဘါဆူၣ် ပှၤသူပှၤပိာ်တဂၤမ့ၢ်အဃိန့ၣ်ဒီး ပတသ့ၣ်ညါအဃိန့ၣ် ပစံးနၤဒီး ဖဲန့ၣ်ခါနၤ ပှၤမ့ၢ်မိၤဆိဖါတၢ်သူတဂၤဒီး တၢ်ကိၢ်ထီၣ်လံနၤနီၤ အဃိန့ၣ်ဒီး မၤတသ့မၤတဘၣ်လၢၤဘၣ် ဆိကမိၣ်သးဒီးကဘၣ်မၤဒ်လဲၣ်နၤ ဖဲန့ၣ်ခါန့ၣ်နၤ ပှၤ အဝဲနီၣ်ဘၣ်ဝဲဒၣ်လၢမိၤဆိဖါတကူန့ၣ်နၤနီၤ မိၤဆိဖါတကူတဲလၢ နမ့ၢ်လိၣ်ဘၣ်မတၤဒုး ကီၣ်ကးလီၤယမံၤယသၣ် ယဟ့ၣ်နၤတၢ်အူတၢ်ပီဒ်လဲၣ်ဒ်လဲၣ် ကၢ်လံမ့ၢ်နီၤ အဃိန့ၣ် ယတဲဒၣ်လၢခီၣ်ထံးန့ၣ် မၤဘၣ်ဝဲ ထံၣ်ဝဲဒၣ် မိၤဆိဖါတကူန့ၣ် ယတဲန့ၣ် လီၤတဲာ်တစဲးမ့ၢ်နီၤ အဃိန့ၣ်န့ၣ် တၢ်တဲဒၣ်ဖဲဖဲန့ၣ်န့ၣ် အဝဲဘၣ်ဟ့ၣ်ဒၣ်လၢအမဲ ဝံၤဘျီဒီး အဘၣ်ဟ့ၣ်ဒၣ်လၢ အနၢ်အ့ၣ်သူမ့ၢ်နီၤ အဃိန့ၣ် တဲဒၣ်ကမၣ်စဲးနီၤ အဃိန့ၣ်ဒီး ဖဲန့ၣ်တဘျီန့ၣ်နၤ ပှၤနီၣ်ဘၣ်ဝဲဒၣ် မိၤဆိဖါတကူန့ၣ်နၤ တဲလီၤဝဲဒၣ် ပှၤခဲအံၤဒုးနၤနီၤ မိၤဆိဖါတကူဧၢ, ဖုသးပှၢ်လၢ ယပာ်ကဲနၤ အဃိန့ၣ်ဒီး တနံၤညါအံၤဒုး ယလိၣ်ဘၣ်တၢ်မၤစၢၤလၢ ဖးဒိၣ်တဘျီအံၤလီၤ အဃိန့ၣ် လၢခံလၢလာ်ဒုး ယတလိၣ်ဘၣ်နတၢ်မၤစၢၤလၢၤဘၣ် ခဲအံၤန့ၣ်ဒီး ယလိၣ်ဘၣ်တၢ်မၤစၢၤ ခဲခဲအံၤန့ၣ် နဟ့ၣ်ဒုးဖျါလီၤယၤ နဟ့ၣ်ဒုးတဲအထံၣ် မ့ၢ်မတၤဒုး အီၣ်ဝဲကညီလၢတဝီတဖျၢၣ်အပူၤအံၤလဲၣ် ဖဲန့ၣ်ခါန့ၣ်ဒီး အဝဲတသ့ၣ်ညါထီၣ်ဝဲနီၤ အဝဲစံးဝဲဒၣ်မိၤဆိဖါတကူန့ၣ်နၤ မိၤဆိဖါတကူတဲအီၤန့ၣ်နၤ ခဲအံၤန့ၣ် လၢတၢ်ဒုးကလၤန့ၣ်မ့ၢ်နီၤ, တၢ်တဲယဲန့ၣ်ဘျီ တဲဝဲဒၣ်ခဲအံၤ, ပလူလ့ၣ်ညါန့ၣ် လဲၤလၢပှၢ်ပူၤ တဘ့ၣ်န့ၣ် အပူၤန့ၣ် အိၣ်လၢပလူတဒုယၤခဲအံၤန့ၣ် ပလူတဒုန့ၣ် အဖုၣ်မုာ်အဖးတမုာ်နီၤဝဲ လၢနမၤဖံဘၣ် အဂုာ်ဖးဒိၣ်တဘိန့ၣ် အဂုာ်ဖးဒိၣ်တဘိန့ၣ် ပလူတဒုန့ၣ် အဲၣ်ဝဲဒၣ်အဂုာ်ဖးဒိၣ်တဘိန့ၣ် ဒိၣ်ကတၢၢ်လီၤမး, ပှၢ်ဒီဘ့ၣ်န့ၣ် အဲၣ်ဒၣ်ဒိၣ်ကတၢၢ် အဂုာ်တဘိန့ၣ်လီၤ. အဂုာ်တဘိန့ၣ် အဖံန့ၣ် ဘၣ်ဖုၣ်အဖးတမုာ်ဘၣ်န့ၣ် အကဟးဃုနၤမး ဟးဃုနၤတကးဒံးဘၣ်န့ၣ် ကမၤဖံပၠးဝဲဒၣ်လၢ နသဝီဖိ ပှၤကယူၢ်ပှၤကညီ ကမၤဖံခဲလၢာ်ဆၢပျီလီၤ. အဃိန့ၣ် မ့ၢ်တလိၣ်ဖျါလီၤဘၣ်ဘၣ် နမ့ၢ်ဒ်လဲၣ်ဒ်လဲၣ်ဒ်တသ့ၣ်ညါဘၣ်နီၤ. အဃိန့ၣ်ဒီး ဘၣ်ဃးဝဲဒၣ်လၢဖုတဂၤန့ၣ် ဟ့ၣ်ကူၣ်ဟ့ၣ်ဖးနၤဒ်ဒ်သိးလၢ ဖုဟ့ၣ်နၤတၢ်အူတၢ်ပီလၢကျဲဆၢပျီန့ၣ် အီၣ်ဖျါလီၤ အီၣ်ဖျါလီၤ ဒ်ဒ်သိးအဝဲကဟဲန့ၣ် အဃိန့ၣ် နတၢ်အူတၢ်ပီန့ၣ် ကဘၣ်မၤကလဲၣ်ကလဲၣ်န့ၣ် ဖုလၢဖုဟ့ၣ်နၤန့ၣ် နမၤသ့ကိးမံၤဒဲးလီၤ. အဃိန့ၣ်န့ၣ် တၢ်တဒုန့ၣ် မ့ၢ်သ့န့ၣ်ဘၣ်လံ တကၠိဖိန့ၣ်နီၤ မိၤဆိဖါတကူန့ၣ် လီၤမၢ်ဝဲန့ၣ်နီၤ တဲဝံၤတပျီကၠိဖိလီၤန့ၣ် ဖဲန့ၣ်တကၠိဖိန့ၣ်နီၤ ပှၤ မိၤဆိဖါတၢ်ဖုန့ၣ်အိၣ်လီၤနၤ အိၣ်အိၣ်ဘျီဒုး ပှၤတဲဒၣ် ဘၣ်မၤကယါဖးလၢ မိၤဆိဖါတကူတဲပၠးယၤလီၤ ဝဲဒၣ်အဃိန့ၣ်ဒီး ဝဲတမၤယံာ်မၤမီၢ်လီၤဝဲနၤ အဝဲလဲၤလီၤဝဲဒၣ်လၢ သဝီသးပှၢ်ဟံၣ်န့ၣ်နၤ လဲၤဝဲဒၣ်လံ လဲၤလဲၤဘျီဒုး ဝဲသဝီသးပှၢ် ဝဲခွါသဝီသးပှၢ် မုၢ်ဂၤလီၤ ယၤလဲၣ် မိၤဆိ နၤလီၤ ဟဲထီၣ်ဟဲထီၣ်လံ တၢ်လဲၤထီၣ်န့ၣ် တၢ်လဲၤထီၣ်ဘျီ ဟ့ၣ်ဒၢတဘျုးဖဲးဖးဘျီဒုးကဲ တနံၤညါအံၤနၤ မိၤဆိဖါတၢ်ဖုဧၢ နဟဲထီၣ်လၢသဝီသးပှၢ်အိၣ် မ့ၢ်နတၢ်လိၣ်အိၣ်မတၤဒ်လဲၣ် တဲဘၣ်သဝီသးပှၢ်ထံၣ်အီၤ သဝီသးပှၢ်မၤစၢၤနၤ မ့ၢ်ဖဲဒီး သဝီသးပှၢ်ကမၤစၢၤနၤနီၤ အဃိန့ၣ်ဒီးတနံၤညါအံၤနၤ ပှၤ ဘၣ်ဃးဝဲဒၣ်ဒီး သဝီသးပှၢ်ဒီးအိၣ်ယါလီၤမးနီၤ ကွၢ်ဒီးသဝီဖျၢၣ်ပှံၤဒီး အိၣ်လၢပှၤဖံယဲအံၤဒုး ဘၣ်ဖုၣ်ဘၣ်ဖးတမုာ်ယံၤဘၣ်အဃိန့ၣ် မၤတသ့မၤတဘၣ်ဘၣ် ယကဟဲတဲနၤန့ၣ်မးနီၤ သဝီသးပှၢ်ဧၢ ကဲဒၣ် တၢ်ခီၣ်ထံးခီၣ်ဘိန့ၣ် ကဲထီၣ်လၢပှၤဖံသဝီဖျၢၣ်အပူၤလီၤအဃိန့ၣ် ယဆိကမိၣ်သးလၢ ယကမၤစၢၤနသုမး ဟါ နကမၤစၢၤပှၤဧါ နပှၤ ဘၣ်ဆိၣ်ဂ့ၤလီၤ နကမၤစၢၤပှၤဒ်နၤ ဖဲန့ၣ်ခါန့ၣ် ကဲ တၢ်တနံၤညါအံၤနီၤ တဲဘၣ်နဒံၣ်နဖိနလံၤ ခဲမဟါ 6 နၣ်ရံၣ်န့ၣ် ယကဟဲလီၤလၢသဝီပူၤ အဃိန့ၣ် ဃုကွၢ်န့ၢ်ပှၤကညီလၢ ဒ်ဒ်သိးလၢ ပှၤပိာ်ခွါလၢအစုဒ့ဘၣ်ဒ့ခီၣ်ဒိၣ် ဒ်ဒ်သိးလၢအဂံၢ်ဘါဆူၣ် တဂၤဂၤလၢဂီၢ်ဖးဒိၣ်ယဲန့ၣ်မးနီၤ အဃိန့ၣ် ဃုပာ်န့ၢ်အနီၢ်လွံၢ်ဂၤယဲၢ်ဂၤဃုဂၤမး ဖဲန့ၣ်တဘျီန့ၣ်ဒီး မိၤဆိဖါတၢ်ဖုဂၤတဲဝံၤလီၤ က့ၤထီၣ်ဝဲဒၣ်လၢဟံၣ်န့ၣ်နၤ မ့ၢ်သဝီသးပှၢ်န့ၣ် အိၣ်လၢလီၢ်ခံဘျီန့ၣ်နၤ ဟးဃုဝဲဒၣ်ပှၤကညီန့ၣ်နၤ ပှၤဘၣ်ဒူဘၣ်ဒ့ ပှၤဂံၢ်ဆူၣ်ဘါဆူၣ်န့ၣ် အိၣ်ဒၣ်ယဲၢ်ဂၤဃုဂၤယဲၢ်နၤနီၤ ပှၤပကတဲလၢအချ့နၤ တုၤဒၣ်လၢမုၢ်ဟါလီၤန့ၣ်နၤ မိၤဆိတဂၤနၤ ဟဲလီၤဝဲဒၣ်လၢ သဝီသးပှၢ်အိၣ်လံနၤ တဲလီၤဝဲသဝီသးပှၢ် ကဲ ခဲအံၤန့ၣ် ဃုပာ်န့ၢ်ယၤ လုၢ် အကဲဝဲဒၣ်လုၢ်တဘိတဘိဖးထီနီၤ ဟံးန့ၢ်ယၤလၢစၢ် ဖးဒိၣ်စုနီတဘ့ၣ်နၤ တဲဝဲဒၣ် ဒီးနကမၤလၢစၢ်နကမၤမတၤဒုလီၤ လၢလုၢ်ဒီးနကမၤမတၤဒုလီၤ ယမၤတၢ်အိၣ်လီၤ ယမ့ၢ်တလိၣ်ဘၣ်ဘၣ်န့ၣ် ယတတဲနသုကန့ၣ်ဘၣ်မး ဖဲန့ၣ်ခါနၤ မုၢ်တဘၣ်လၢၤဘၣ်လၢ 5 နၣ်ရံၣ်တခီယကန့ၣ်မးနီၤ အဃိန့ၣ်ဒီး သဝီသးပှၢ်လဲၤဟံးန့ၢ်လၢစၢ်လၢလုၢ်န့ၣ်နၤနီၤ ဟးက့ၤကၠီၤဝဲဒၣ်လၢ မိၤဆိဖါတၢ်ဖုအိၣ်န့ၣ်နၤ မိၤဆိဖါတၢ်ဖုတဂၤဒီး တဲလီၤဝဲဒၣ် ကဲ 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 အိၣ်ကတဲာ်ကတီၤဘၣ်နီၤ ပှၤညီလၢဘၣ်ဒူဘၣ်ဒ့လၢ ဂံၢ်ဆူၣ်ဘါဆူၣ်ပိာ်ခွါယိၣ်န့ၣ်န့ၣ် ဖဲန့ၣ်ခါန့ၣ်နၤ မိၤဆိဖါတၢ်ဖုတဂၤနၤ အူလီၤတၢ်အူတၢ်ပီလၢသီ မိၤဆိဖါတကူဟ့ၣ်ဒုး နၢ်အ့ၣ်ဖု အနၢ်အ့ၣ်ဖုလၢအမဲန့ၣ်မးနၤနီၤ အဃိန့ၣ် ဝဲအူလီၤဝဲဒၣ်ဘျီ အမၢဝဲဒၣ်ဒ်ဒ်သိးလၢ မိၤဆိဖါတကူန့ၣ် မၤစၢၤယ့ၣ်နၤနီၤ အဃိန့ၣ်ဒီး ဝဲကစၢ်ဒီးအူလီၤတၢ်အူတၢ်ပီယ့ၣ် တကၠိဖိတလီၢ်ဖိန့ၣ်နၤနီၤ ဖဲသိးလၢ ပှၤတဘ့ၣ်န့ၣ်လၢလုၢ်န့ၣ် မၤဖှိၣ်ဝဲမၤကဘျါဘျီအူဝဲဝံၤလၢကပျီနၤ ကဲ တဲသဝီသးပှၢ်လံနၤ ကဲဟံးန့ၢ်လီၤ စၢ်တဘ့ၣ်န့ၣ် ပှၤစၢ်တဘ့ၣ်ဒ်န့ၣ် အိၣ်ဖးထီနၤ အဃိန့ၣ်ဒီး ပှၤကညီပိာ်ခွါလၢ ဘၣ်ဒူဘၣ်ဒ့ယိၣ်န့ၣ်နၤ ဟံးန့ၢ်လီၤဝဲဒၣ်နၤ ဝ့ၢ်အတၢ်န့ၣ်ထီလီၤမးထီ ထီလီၤမးထီလီၤထီ ပှၤဖဲန့ၣ်ခါန့ၣ်ဒီး ကဲ ဟံးန့ၢ်လိၤလၢလုၢ်တဘိအံၤ တဲဝဲဒၣ် လုၢ်တဘိန့ၣ် ပကပာ်ဖးထီကဲအံၤမးနၤနီၤ ပာ်ဖးထီလၢလုၢ်တဘိန့ၣ် တကၠိတလီၢ်ဖိန့ၣ် ဘၣ်ဃးဝဲဒၣ်မိၤဆိဖါတၢ်ဖုန့ၣ် ဟံးန့ၢ်လၢဒီန့ၣ် အဝဲအူလီၤတၢ်အူတၢ်ပီတစဲးဘျီဒုးယၤ ဝဲပာ်လီၤဝဲဒၣ်န့ၣ် ဝဲထုးဝဲ တဲ တဲလၢစၢ်န့ၣ် တဲ တဲ အတၢ်ဒ်ဒ်သိးလၢ အအိၣ်လၢဒၣ်ယဲန့ၣ်ဒီးနၤ အဃိန့ၣ် ဖဲန့ၣ်ခါန့ၣ်ဒီး မိၤဆိဖါတၢ်ဖုတဂၤဒီး မၤယံာ်မၤနီၢ်သီဝဲနၤ ပှၤဟံးန့ၢ်ဝံၤဒုဝံၤလံတၢ်နီၤ. ခဲန့ၣ်တဘျီန့ၣ်နၤ ပှၤ မ့ၢ်မိၤဆိဖါတၢ်ဖုန့ၣ် အိၣ်လၢတၢ်အူတၢ်ပီတထံၣ်လီၤနၤနီၤ. အဝဲမ့ၢ်အကိးဝဲဒၣ် ပလူတဒုနၤဒီးတသ့ၣ်ညါဘၣ်နၤ. အဃိန့ၣ်ဒီး အမၢပၠးဝဲဒၣ်မိၤဆိဖါတကူန့ၣ် မၤစၢၤယံာ်မီၢ်နၤနီၤ. ဖဲန့ၣ်ခါန့ၣ်ဒီး ခံဂၤန့ၣ် ပာ်ဖှိၣ်လိာ်သးကမၤဝဲဒၣ် ပလူတဒုန့ၣ်နၤနီၤ. အဃိန့ၣ် ဖဲန့ၣ်ခါန့ၣ် ဝံၤလၢကၠီပျီန့ၣ်နၤနီၤ တၢ်တဲဒၣ်လၢတၢ်ချၢန့ၣ်ဧါနၤ မ့ၢ်တၢ်ပျီပူၤတပဲၢ်န့ၣ်န့ၣ် ပလူတဒုအိၣ်ဖဲလဲၣ်သ့ၣ်ညါဝဲဟဲနၤ ပအု ပအုနၤ ပှၤဟီၣ်ခိၣ်ဃိနၤ ဃုဃုနၤ. ဖဲန့ၣ်တဝီသးပှၢ်တဲဒၣ် ဝ့ၢ် မတၤဒုးဃိလဲၣ် မ့ၢ်လၢၢ်လီၤပီၢ်ဟီ မ့ၢ်လ့လီၤပီၢ် ဟီၣ်ခိၣ်လီၤပီၢ်ဟီနၤ. ဝဲမ့ၢ်ပှၤတဝီဖိသ့ၣ်ကၠိၣ်န့ၣ် အမ့ၢ်ပျံၤတၢ်နၤတဂၤဂၤလၢအဒိၣ်အထီန့ၣ်န့ၣ် ပျံၤတၢ်ကလၢ်နၤ. ပှၤတဝီသးပှၢ်တဲထီၣ်ဝဲဒၣ် တလိၣ်ပျံၤဘၣ် တလိၣ်ပျံၤဘၣ်. လၢမိၤဆိဖါတၢ်ဖုတဲ တလိၣ်ပျံၤဘၣ် တလိၣ်ပျံၤဘၣ်. ခဲအံၤန့ၣ် အိၣ်ကစီၤ အိၣ်ကစီၤ အဃိန့ၣ် တၢ်လၢ ပလူဖးဒိၣ်တဒုန့ၣ် ယကိးလီၤမးအဃိန့ၣ်န့ၣ် ဒီးနကိးလၢပလူဖးဒိၣ်ဒီး ဟဲအီၣ်ပှၤကညီလၢာ်လီၤသးလၢတဝီပူၤဖျၢၣ်အံၤ, အတမ့ၢ်ယကန့ၣ်ဘၣ်, အမ့ၢ်ဝံၤမ့ၢ်စ့မး ယကတဲပၠးနသုအဃိန့ၣ် ဖဲန့ၣ်ခါဒီး ပှၤ ပလူတဒုန့ၣ် ဟဲနၤဖးဒိၣ်ကံနၤ ဟဲ ဟဲ ဟဲဝံၤလီၤဒုနၤ, ဝဲ ဝဲထံၣ်ကၠိတဝီတဖျၢၣ်နၤပူၤန့ၣ် ပှၤအိၣ်ဒီဒူၣ်ဒီထၢန့ၣ်နၤ, ဖဲန့ၣ်ခါဒီး ကၠးယိၣ်န့ၣ် အဝဲတထံၣ်တၢ်ဘၣ်နီၤ, တဒ်သိးလၢမိၤဆိဖါတၢ်ဖုအူလၢတၢ်အူတၢ်ပီန့ၣ် ကၠးတဘ့ၣ်န့ၣ်လီၤမၢ်ယဲန့ၣ်မ့ၢ် ဟဲဝဲဒၣ်န့ၣ်နၤ, ဟဲ ဟဲတူ တူ ကဲ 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 မိၤဆိဖါတၢ်ဖုတဲ တဝီသးပှၢ်သ့ၣ်, ကဲ က့ၤအိၣ်တၢ်လီၢ်ခံန့ၣ် က့ၤအိၣ်တၢ်လီၢ်ခံ ပှၤကညီဖိသ့ၣ်န့ၣ် လၢဖိလံၤယိၣ်န့ၣ်နၤ, အိၣ်တၢ်လီၢ်ခံကိးဂၤဒဲးနၤ, အိၣ် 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 အိၣ်ဖဲတကၠိဖိတၢ်နၤ, ပှၤ ပလူတဒုန့ၣ်ဟဲနၤ ပရူၤပှၤ ပရူၤပှၤ, ဝဲတီၢ်ဝဲဒၣ်ပှၤဟံၣ်ပှၤဃီန့ၣ် လီၤပူၤလီၤပီၢ်လၢတပျီနၤ, ဖဲန့ၣ်ခါဒီး အဝဲကဟဲထီၣ်လီၤနၤ, အဝဲကဟဲထီၣ် အဝဲကဟဲထီၣ်နၤ, အဝဲဘၣ်လၢ ကၠးဒ် အကိၢ်အူကိၢ်ဖးလီၤဒီး ယဖတၢ်လဲၤယန့ၣ်မ့ၢ်နီၤ, ဝ့ၢ် ဒီးမုၢ်ကယဟဲဒီးယတထံၣ်ကၠးဒီး ခဲအံၤအိၣ်ဒီးကၠးဘ့ၣ်ယလီၤ, ဘၣ်ယၤထံၣ်ကိၢ်အူကိၢ်ဖးလၢကျဲ, ဖဲန့ၣ်ခါဒီး အဝဲတထံၣ်ကၠးတဘ့ၣ်နီၤမ့ၢ် တဲထီၣ်ဝဲဒၣ်, ဝ့ၢ်မတၤပာ်လီၤကၠးတဘ့ၣ်အံၤလဲၣ်, အဝဲပှ့ၤလီၤနၤ အဝဲဟဲခါတတ့လီၤနၤ, ကဲ ကဲ ကဲ, ပလူဧၢ, မၤဂ့ၤလၢတၢ်ဂ့ၤတၢ်ဝါ နကဲလၢပလူ ပှၤပာ်နၤလၢတၢ်ခိၣ်တၢ်နၢ် ပှၤပာ်နၤလၢမိၢ်ပၢ်တဂၤနီၤ, အဃိန့ၣ် တၢ်တဂ့ၤတၢ်တဝါန့ၣ် မၤလၢတဂ့ၤ မၤဂ့ၤလၢတၢ်ဂ့ၤတၢ်ဝါ, ဒ်သိးလၢနအိၣ်နလီၢ်နကျဲန့ၣ် ဘၣ်လံ ပဝဲဒၣ်သ့ၣ်ပှၤကညီဖိဒီးပှၤကညီဖိ အိၣ်လၢအလီၢ်ပှၤကျဲတမၤစံၣ်စိၤနၤဘၣ်, တဲထီၣ်ဝဲဒၣ်န့ၣ်, ဟ့ၣ် နၤလီၤမ့ၢ်ဧါ လၢညါန့ၣ် နမၤသံဝဲဒၣ် ယဂုၢ်ဖးဒိၣ်တဘိန့ၣ် နၤလီၤမ့ၢ်ဧါ, မ့ၢ်ယမၤသံဝဲဒၣ်နဂုၢ်ဖးဒိၣ်တဘိန့ၣ်, မိၤဆိဖါတၢ်ဖုတဲလီၤလံနၤ, နဲဒၣ်ဒီးနမၤသံယထွံၣ်တဒုဒီး ယထွံၣ်လၢယအဲၣ်ဒိၣ်တဒုယဲဒီး နမၤသံတၢ်, အဃိန့ၣ်ဒီး ယမၤသံ နဂုၢ်တဘိလၢယအဲၣ် နအဲၣ်နဂုၢ်တဘိယဲဒီး အဃိန့ၣ် နၤလၢယၤခံဂၤအံၤ တဘၣ်ဆဲးလၢၤဘၣ်နီတမံၤလၢ နမၤသံယတၢ်ဒီး ယမၤသံနတၢ်ဒီးဝံၤဝဲန့ၣ်, အဃိန့ၣ်ဒီး နကဃုမၤသံပှၤကညီလၢယတဝီဖျၢၣ်အပူၤန့ၣ် နဆိကမိၣ်ဘၣ်လဲၣ်. ဟ့ၣ် နတဲစ့ၢ်စိၤတၢ်နီတမံၤ နတဲအါတဂ့ၤ, နၤလၢယၤခံဂၤဒီး ဖဲဖဲဖီလၢတဝီတဖျၢၣ်အံၤပူၤ နကဘၣ်ယါယပျၢ်နီၤ, နယါယၤမ့ၢ်နၢၤန့ၣ် နဖျံလံလၢနဂီၢ်န့ၣ်, နယါယၤမ့ၢ်တနၢၤဘၣ်န့ၣ် ယမ့ၢ်မၤသံနၤ နမ့ၢ်သံန့ၣ် နဖိနလံၤ နတဝီပူၤဖျၢၣ်ပှၤကညီဒီဒူၣ် ယကအီၣ်ခဲလၢာ်ကပျီ, ယတပာ်အိၣ်ဆူၣ်နီတဂၤလၢၤဘၣ်. Okay, ပှၤမိၤဆိဖါတၢ်ဖုတဂၤတဲလၢ okay, ဟ့ၣ် နတဲ okay န့ၣ်မနုၤဒ်လဲၣ်, တၢ်လၢ okay န့ၣ် ယနၢ်တကျၢၤဘၣ်. နဒီး နသးမ့ၢ်တမုာ်ဘၣ်ဒီး တဘၣ်နီတမံၤဘၣ်, စးကွၢ်န့ၣ်လီၤမး. ဖဲန့ၣ်ခါန့ၣ်ဒီး ပှၤမိၤဆိဖါတၢ်ဖုတဂၤဒီး တဲဝဲဒၣ်, ကဲကဲ ပှၤဖိ တဝီသးပှၢ်ဖီၣ်န့ၢ်လၢကၢ်ဒ်အီၤ, ပှၤဖီၣ်လၢကၢ်န့ၣ်ဧါ, ပှၤလၢသိးလၢ မိၤဆိဖါတၢ်ဖုတဂၤဒီး ဖီၣ်လၢကၢ်န့ၣ်ဒီး တဲထီၣ်ဝဲဒၣ်, ကဲကွံာ်ထီၣ်ဒ်အီၤ ပှၤကွံာ်န့ၣ် ပှၤကွံာ်ထီၣ်ဒီး ပှၤပလူဒုန့ၣ်ဘၣ်နၤ, ဝ့ၢ်ဘၣ်ဒိၣ်ဘူးဘၣ်ဒိၣ်ဧါ ဝ့ၢ်ဒၣ်လဲာ်ယဲန့ၣ်မး တကၠိၢ်ဖိန့ၣ် ဖီၣ်တီတၢ် တီတၢ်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 . ဖဲန့ၣ်ခါဒီး ဝ့ၢ်ပလူတဒုခိၣ်နူာ်တအိၣ်ဒီး ဝ့ၢ်ပလူတဲလီၤ, ယဆိကမိၣ်သးလၢယကမၤသံဆိနၤ နကမၤသံယၤလၢယဟီမူလီၤနီၤ, နအံၤဒု တဘၣ်လီၤဝဲနၤ, ဝဲလၢပလူတဒုဒီးကဆံထၢၣ်နၤ လၢကဆံထၢၣ်န့ၣ် မိၤဆိဖါတၢ်ဖုဂၤအူလီၤတၢ်အူတၢ်ပီ ဒီးကျိခိၣ်ထီန့ၣ် အဝဲခးဝဲဒၣ် ပလူတဒုန့ၣ် ခံထံၣ်ဒီးသၢထံၣ်န့ၣ် ပလူတဒုန့ၣ် ဘၣ်လီၤဃံပၢၢ်နၤ, ဝ့ၢ် တဲလီၤဝဲဒၣ် မိၤဆိဖါတၢ်ဖုတဘျီညါအံၤဒု နကျိခိၣ်နခးယၤနုာ်လံမ့ၢ်နီၤ, လၢညါခးယၤနခးတနုာ်လၢၤဘၣ်ယၤ, ဝ့ၢ် နတထံၣ်ညါအံၤမ့ၢ် နတၢ်အူတၢ်ပီအိၣ်ဧါ. မိၤဆိဖါတၢ်ဖုတဲလီၤန့ၣ် လၢညါဒီးယခးနၤတနုာ်ဘၣ်, ခါအံၤဒီးယခးနၤနုာ်လံနီၤ. အဃိန့ၣ်ဒီး နကျဲကတၢၢ်လံမး, နတၢ်မုၢ်လၢ်တအိၣ်လၢၤဘၣ်မး. ဖဲန့ၣ်ခါဒီး ပှၤမိၤဆိဖါတၢ်ဖုတဂၤဒီး လဲၤလီၤဝဲဒၣ်ခီၣ်ထံးခီၣ်ဘိန့ၣ် အဝဲခးဝဲဘၣ် အခိၣ်သၣ်ဃံန့ၣ်နၤ ဘၣ်ဝဲဒၣ် ပလူတဒုန့ၣ် ပလူတဒုန့ၣ် တဲတချုးထံၣ်ဒီး အတၢ်သံဝဲဒၣ်ဖဲန့ၣ်တဘျီဃီန့ၣ်နၤ. ဝဲ ဖဲန့ၣ်တဘျီန့ၣ်ဒီး ကဲ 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 မိၤဆိဖါတၢ်ဖုတဲလီၤလံနၤ, ပှၤဒုဒုသံလံနီၤ, နသုအိၣ်တဝီပူၤလၢတဘၣ်ကိၢ်ဘၣ်ဂီၤနီတမံၤလၢၤဘၣ်. ဖဲန့ၣ်ခါပှၤတဝီဖိနၤ သူၣ်ဖှံသးဖှံနၤနီၤ, ကဲ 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 က့ၤအိၣ်လၢဟံၣ်လၢဃီဘၣ်လံနၤနီၤ. မိၤဆိဖါတၢ်ဖုတဲလီၤ နတဝီပှၤပှၢ်ကဲနၤသ့ၣ် တဘၣ်ကိၢ်ဘၣ်ဂီၤလၢၤဘၣ်နီၤ. အဃိန့ၣ် ပအိၣ်တဝီတဖျၢၣ်အံၤဒီး မုာ်မုာ်ခုၣ်ခုၣ် လၢခံလၢလာ်တၢ်တကဲထီၣ်သးနီတဘျီလၢၤအဃိန့ၣ် ပကတဲဘၣ်ဃးဝဲဒၣ်လၢမိၤဆိဖါတၢ်ဖုနၤ နၤပျံၤပျါယၤပျံၤပျါနၤ တုၤဒၣ်လၢဂီၤခီန့ၣ်နၤ မိၤဆိဖါတၢ်ဖုဒီး အိၣ်ဝဲဒၣ်လၢထွံၣ်တဒုန့ၣ် အိၣ်ဝဲဒၣ်မုာ်မုာ်ခုၣ်ခုၣ်နၤနီၤ, တနံၤမးတနံၤနၤ ယံာ်ထီၣ်မးယံာ်ထီၣ်လံနၤ, မိၤဆိဖါတၢ်ဖုဒီးအသးနံၣ်ပှၢ်အသးနံၣ်ထီၣ်ဘးလၢ 50 60 ဘျီဒုနၤနီၤ, မ့ၢ်အသံဧါတသံဧါဒုတသ့ၣ်ညါလၢၤဘၣ်နီၤ, တၢ်တဲဝဲဒၣ် တၢ်တဲတဖျၢၣ်အံၤကတၢၢ်ဖဲန့ၣ်ယ့ၢ်လီၤနၤနီၤ. ကဲ မ့ၢ်ကနၣ်ဘၣ်ဒီး ကိး like ကိး share ကိး subscribe ဟ့ၣ်ဂံၢ်ဟ့ၣ်ဘါန့ၢ်ယၤ မိၤဆိဖါတၢ်ဖုတၢ်လီၤပျံၤယ့ၢ်နၤနီၤ. အဃိန့ၣ် မ့ၢ်တဘၣ်ဘၣ်နက့ၤဖဲဒီးဘီဘၣ်ယ့ၢ်နီၤ. အဃိန့ၣ် ယတဲတခီဘျီဒီး အိၣ်လၢကမူကမၣ်နီၤ, မ့ၢ်တဘၣ်လၢပှဲၤယ့ၢ်ဘၣ်. အဃိန့ၣ် ပှၤကညီန့ၣ် အတဘၣ်ခဲလၢာ်ကၠီပျီအိၣ်နီတဂၤဘၣ်နီၤ, တဂၤတစဲးန့ၣ် အဘၣ်ကိးဂၤဒဲးလီၤနီၤ, အကမၣ်န့ၣ်အိၣ်ကိးဂၤဒဲးတဂၤတစဲးန့ၣ်နီၤ, ကိးဒံကိးဂၤ